Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ ဒီပုၢ်ဒီဝဲၢ်သ့ၣ်နီၤ ပှၤကနၣ်တၢ်ဖိသ့ၣ်တဖၣ်, ဒီးတကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ ဒီး SK Karen Story န့ၣ်, အဃိဒီးတကတီၢ်အံၤန့ၣ် ယဟဲက့ၤဒီးယကတဲပၠးန့ၢ်ကဒီးသု ဘၣ်ဃးလၢပှၤဟုၣ်တၢ်ဖိတမျၢ်စီၤက့ၤနီၤ စီၤက့ၤအဂ့ၢ်အကျိၤနၤဧၢ နကိးဒုခံကိးတကိးလံနီၤ, အဃိန့ၣ်ဒီးတၢ်ကိးခံကိးတကိးဒီးကမၤဝဲသးယါလဲၣ်, ပတမၤယံာ်မၤနီၢ်တဲထီတရၣ်လၢၤဘၣ်, ဒီးတၢ်ပိာ်တၢ်တဲလီၤတိၢ်လီၤဆီမ့ၢ်အိၣ်ဒီး ပကတဲအီၤလၢပူဖိမ့ၢ်ကတၢၢ်မးနီၤ, ဒီးပကလဲၤလၢစီၤက့ၤ အဝဲအကိးခံကိးတကိးန့ၣ်လီၤ. ပှၤတဘျီဒ်န့ၣ် တၢ်တဲဝဲစီၤက့ၤန့ၣ်န့ၣ် ပှၤဝဲဝံဒီးအဝဲလ့ကွၢ်ထၢၣ်တထၢ, တဘျီန့ၣ် ပှၤဖါတံၢ်တဂၤန့ၣ် အဖိခွါဖဲန့ၣ်ခံဂၤန့ၣ် အဖိခွါဒိၣ်တဂၤဒီးကၠီဒီးဝဲဒၣ်ကျိဖဲန့ၣ်တကျိး, တဘျီန့ၣ်ဒီးသုသ့ၣ်သၢဂၤန့ၣ်စံၣ်ဒီးလဲၤဝဲလၢပှၢ်ပူၤန့ၣ် ပှၤလဲၤဒီးလဲၤ လဲၤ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  မ့ၢ်တဲလၢဖုၣ်န့ၣ် ပှၤလဲၤဝဲဒၣ်ဒ်အုၣ်ကၠီကၠိဒီးတဝီဒီးဖးယံၤညါနၤဧၢ, ဝဲဖးယံၤနၤ တဘျီန့ၣ်ဒ်သိးလၢမ့ၢ်ခးကျိခးဝးသ့ၣ်ဒုး တၢ်တဲဝဲလၢတဝီပူၤဒုး တတုၤဘၣ်နၤဧၢ, တဝီပူၤဒုးနၢ်တဟူဘၣ်. တဘျီန့ၣ် စီၤက့ၤကွၢ်တၢ်ယၤခီ ယၤခီတဲအီၤပှၤကၠီအု ကဘၣ်မ့ၢ်လံနၤ, အဲၣ်ဒၣ်လၢခူပူၤပှၢ်ပူၤလၢတတီၤဒုး ပှၤမၤသးစံးပ့ၤကဲနၤယံၤကဲ, အဃိန့ၣ်ဒီး ဒ်သိးလၢ လံာ်လူၤနိဃဲ လၢထိၣ်ဂံၢ်ဆီမံၤသ့ၣ်ဒုး ပှၤတၢ်အိၣ်ကဲနၤဧၢ, မၤလၢတဝီဃၢၤတဝီဃၢၤလၢအဘူးလီၤဒုး ပှၤစံးတပ့ၤဘၣ်, အိၣ်လၢထိၣ်ဖိသ့ၣ် အိၣ်လၢခွံၣ်ဖိတၢ်ကျါန့ၣ်လီၤဒုး ပှၤစံးတပ့ၤဘၣ်နၤကၠီ, နတၢ်တဲအီၤဒီးဖုၣ်န့ၣ် တမံၤဂ့ၤတမံၤဂ့ၤဒီးကဲ ပဖျီၣ်ကဒီးဆူညါတခီနၤ ဝဲတဘျီန့ၣ် အသုသ့ၣ်န့ၣ် ဟးကၠီတၢ်ယၤခီ ယၤခီနၤ ပှၤပမ့ၢ်တဲလၢအဖုၣ်န့ၣ် အသုသ့ၣ်န့ၣ်နီၤ, ဝဲဒီးစီၤက့ၤန့ၣ်န့ၣ် ပှၤဖးပျဲၢ်ဟးခးဝဲဒ်သိးလၢ လံာ်ဘီသ့ၣ် ယုၢ်သ့ၣ် ဃဲသ့ၣ် ပှၤတၢ်တဲဝဲန့ၣ်က့ၤနၤဧၢ ဖဲန့ၣ်တဘျုးလၢအဒုညါက့ၤနီၤ, တဘျီန့ၣ် အဝဲလဲၤလဲၤလဲၤလီၤဝဲန့ၣ် တိၢ်လၢတြီၤပူၤတတီၤန့ၣ်, လဲၤဝဲန့ၣ်တိၢ်လၢတြီၤပူၤတတီၤန့ၣ် ကွၢ်လီၤ ဟဲကၠီ နကွၢ်ဝဲတြီၤတခါအံၤ တၢ်ဖးဘံညါက့ၤမုၢ်နီၤ, တၢ်တဲအီၤဒီး တၢ်ဘံလီၤမုၢ်ဖုၣ်န့ၣ်, နကခီလီၤတြီၤတြီၤအံၤန့ၣ်, တၢ်တဲအီၤပှၤကၠီဧၢ မၤခီလီၤတြီၤတြီၤဒုး ပှၤပခီပမၤပ့ၤဝဲလၢပလီၤရံၣ်ဒုး ပကဲထီၣ်ဟဲဒံးခဲလၢာ်ဝဲယၤ, ဒီးတမံၤဂ့ၤတမံၤဂ့ၤဒီးကဲ, ကၠီတမံၤဘၣ်န့ၣ် သုတၢ်လီၢ်တၢ်ကျဲတြီၤအံၤန့ၣ် ဒ်သိးလၢ တၢ်ဟိသ့ၣ်တၢ်ဃီသ့ၣ်ခီလီၤန့ၣ်, မ့ၢ်ပထီၣ်လၢထးပၢ်မ့ၢ်လၢ်ပၢ်နအိၣ်ဖျဲၣ်ဘၣ်လဲၣ် ပှၤဒီပုၢ်ဝဲၢ်ခံဂၤန့ၣ်ကွၢ်လီၤမဲာ် တၢ်တဲအီၤဒီပုၢ်ဒ့ သ့ၣ်ညါဝဲလဲၣ်နၤ တၢ်လၢတၢ်ဟိတၢ်ဃီ ပဟဲဒုး မ့မ့ၢ်လၢထိၣ်ဂ့ၢ်ဆီမံၤဒုး ပဃုအီၣ်ကဘၣ်နၤ မ့မ့ၢ်ဒ်သိးလၢတၢ်ဟိတၢ်ဃီသ့ၣ်ဒုး ပှၤဘၣ်ဒီးမ့ၢ်တဘၣ်လၢအတီၤဘၣ်ဒုးတသ့ဘၣ် ပခးတဘၣ်ဘၣ်တထံၣ်က့ၤဘၣ်နၤ တၢ်ပှၢ်လၢခီဒုး တမ့ၢ်လၢပှၤမုၢ်သီထိပူၤဒီး အိၣ်ဒၣ်ဖဲန့ၣ်တဝီခိၣ်တဝီဃၢၤ အိၣ်ဒၣ်ပှၤခးလၢထိၣ်ဂ့ၢ်ဆီမံၤလၢတၢ်အုၣ်သ့ၣ်တၢ်တြီၤသ့ၣ်လီၤ. ဝဲတဘျီန့ၣ် တဲလီၤသးယၤခီ ယၤခီ တၢ်အၢကၠီ ပမ့ၢ်ဘၣ်ထီၣ်လၢထးတပၤဒီးပထီၣ်သ့ တဘျီန့ၣ် အသုသ့ၣ်န့ၣ်ထီၣ်ဝဲလၢထးတပၤန့ၣ် ပှၤလဲၤလဲၤတၢ်လၢဂီၤခီလံၤလံၤန့ၣ် ကဘၣ်တုၤလၢမုၢ်ဟဲထီၣ်နၣ်ရံၣ်တဆံ တဆံဘျဲၣ်ဘျဲၣ်န့ၣ် ပှၤလဲၤအိၣ်ဘှံးအိၣ်သါဝဲလၢ လၢတြီၤခိၣ်ထီၣ်လၢတၢ်ဒီခိၣ်တဖၣ်န့ၣ် ပှၤတၢ်ပညွံနၤ မ့ၢ်ကွၢ်လၢလၢ်တပၤဒီး ပှၤတြီၤပူၤဖးထီဖိညါန့ၣ် တဘံယၤန့ၣ်န့ၣ် ပှၤပမ့ၢ်တဲလၢဖုန့ၣ်န့ၣ် ပှၤသုသ့ၣ်န့ၣ်ဆ့ၣ်နီၤအိၣ်ဘှံးအိၣ်သါလၢတၢ်တပာ်သူၣ်ပာ်သးတီၢ်ပူၤန့ၣ် ပှၤတၢ်တဲဝဲလၢတပီၢ်ကျါဖဲန့ၣ် တၢ်ကွၢ်စူၣ်ဝဲအသုသ့ၣ်တဂၤနၤဧၢ, တၢ်ကွၢ်စူၣ်ကွၢ်လ့ၤဝဲအသုသ့ၣ်ဆ့ၣ်နီၤန့ၣ် တဲဒၣ်သီၣ်နံၣ်နူနံၣ်နူနၤ ပှၤသုသ့ၣ်ဒုးတသ့ၣ်ညါနီတမံၤဘၣ်. တၢ်ဘံယၤဖိန့ၣ် တပီၢ်တရိးန့ၣ် တပီၢ်တလိၤန့ၣ် ဟိထီၣ်န့ၣ်န့ၣ် တၢ်တဲဝဲဝ့ၢ်ပာ်အၢထီၣ်လၢဘီၣ်သိၣ်ဖးပှၢ်တဒုနၤဧၢ အတၢ်ပာ်အၢထီၣ်လၢဘီၣ်သိၣ်တဒုတထံၣ်ဃီန့ၣ်န့ၣ် သုသ့ၣ်ပှၢ်တၢ်တဲဝဲဒၣ်သုသ့ၣ်သၢဂၤန့ၣ် ဟူ အကၠီဂၤန့ၣ် နီၢ်ခးကျိခးဝးလၢဝဲလီၤ ဝံတၢ်တီဖုဒ့ ဘီၣ်သိၣ်န့ၣ် တဘျီန့ၣ် ဘီၣ်သိၣ်န့ၣ်န့ၣ် ဟဲက့ၤညါကရူၢ် ကရူၢ် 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 အတဘျီန့ၣ်န့ၣ် ပမ့ၢ်တဲလၢဖုန့ၣ် သုသ့ၣ်ဒီပုၢ်ဝဲၢ်ဒီသကိးသၢဂၤန့ၣ်သ့ ကစၢ်အံၤလၢအဂၤဒ်စံးဝဲတသ့နၤ ထိၣ်လီၤဝဲခိၣ်လၢတြီၤပူၤတဖၣ်န့ၣ် လီၤတီၢ်ဖှိၣ်ဝဲလၢတြီၤပူၤတဖၣ်န့ၣ် လီၤညါမး လီၤတီၢ်ဖှိၣ်တဘ့ၣ်အဃိန့ၣ် လီၤလၢလၢ်တဖၣ်န့ၣ် လၢလၢ်ကျါဖဲန့ၣ်သ့ၣ်ကျါဖဲန့ၣ်သ့ၣ်ညါဘၣ်. မ့မ့ၢ်လၢပှၤဒီပုၢ်ဝဲၢ်ခွါခံဂၤန့ၣ် တၢ်တဲဝဲပှၤလီၤတဲာ်လီၤရံးလီၤဝဲတၢ်န့ၣ် ပှၤတၢ်တၢ်ဘံကဒီးဒီးထီကဒီးက့ၤ နဘၣ်ဒီးပှၤဒီပုၢ်ဝဲၢ်ခံဂၤန့ၣ်ဒုး နမုၢ်နံၤမုၢ်သီတုၤအသးတသ့ၣ်ညါစံးဘၣ်. လီၤတဲာ်ဒ်န့ၣ် ဘၣ်လၢကိာ်ဘိန့ၣ် ကိာ်ဘိကၢ်ချီဒီးသုသ့ၣ်ဒီပုၢ်ဝဲၢ်န့ၣ် ခံဂၤန့ၣ်သံဝဲခံဂၤဒဲးနၤ. မ့မ့ၢ်လၢအဝဲဒၣ် စီၤက့ၤန့ၣ် ပှၤဘၣ်ဒီး ပှၤတၢ်တဲဝဲပှၤကညီလၢပှၤဝဲသီယါ ပှၤတၢ်ဘူၣ်ဒိၣ် ပှၤတၢ်ဘူၣ်အိၣ်နၤ, ဖးပျဲၢ်လီၤရံၣ်တကျီၤဖဲန့ၣ် ပျံၤမုၢ်ကျါ ဆီၣ်ဘိကျါဖဲန့ၣ် ဝဲဖးပျဲၢ်လီၤကစဲၤဝဲဖဲန့ၣ် ပ့လ့က့ၤ မီၤသိၣ်ဒုန့ၣ် ညီအိၣ်ဒီးလၢသ့ၣ်ခီလၢပီၣ်ကျါထံးန့ၣ် မ့ၢ်သံယၤမူအသ့ၣ်ညါဘၣ်နၤ, အဝဲတၢ်တဲဝဲလီၤတီၤဖိ ဝဲလူၤပှီၤဝဲအသုသ့ၣ်န့ၣ် တဘျီဖိန့ၣ် မ့ၢ်တဲလၢအဖုန့ၣ် အဝဲမ့မ့ၢ်လၢစီၤက့ၤန့ၣ် လီၤတဲာ်လၢတၢ်ဖးလၢ်တဖၣ်ဒီး အဝဲန့ၣ်မူဘၣ်သးနၤ, ဝဲမူဘၣ်သးန့ၣ် ဘီၣ်သိၣ်တဒုန့ၣ် တၢ်တဲဝဲပှၤလီၤတဲာ်ဘၣ်ဒိယံၤနၤ လၢလုၢ်ကျိာ်န့ၣ်, အဝဲတဘျီဖိန့ၣ် ဘီၣ်သိၣ်တဒုန့ၣ်ဂၢၢ်တလံနၤ, တဘျီန့ၣ် ဘီၣ်သိၣ်တဒုန့ၣ် ဟဲနၤ ဟဲဝဲကၠီက့ၤ ကၠီက့ၤနၤ ကဟဲအံးဝဲစီၤက့ၤနၤဧၢ, ဘီၣ်သိၣ်တဒုန့ၣ် ဘျီဖိဒီး လၢတၢ်ကပာ်ထံဖိန့ၣ် တၢ်ကလုၢ်သီၣ်ထီၣ်တခါနၤဧၢနၤ, ပတဟု ယလံၤခွါမ့ၢ်ဘူးန့ၣ်အံၤတထံၣ်, ဝဲစီၤက့ၤကွၢ်တၢ်န့ၣ် မဲာ်သးထံလဲၤကဒုကဒုတဘျီဖိန့ၣ် ဝဲဝဲကွၢ်ဝဲပှၤလၢတၢ်ကပာ်ထံဖိလၢအဝဲကြီလၢ်ခီတပၤန့ၣ်သၢ ပှၤဟဲတဂၤနၤဧၢ, ဟဲမးသူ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 ဒီးဘီနၤထီၣ်တဘိနၤ, တဘျီဖိန့ၣ် တၢ်တဲဝဲပှၤပာ်အၢၣ်ထီၣ်လၢဖုသးပှၢ်ဖဲန့ၣ်တဂၤန့ၣ်, ပှၤတၢ်တဲဝဲဘီၣ်သိၣ်တဒုန့ၣ်ဒုး တမ့ၢ်ဒ်သိးလၢဘီၣ်သိၣ်တၢ်အူတၢ်ပီဘၣ်နၤဧၢ, ဘီၣ်သိၣ်တဒုန့ၣ် ဘီၣ်သိၣ်နီၢ်ကီၢ်လီၤ, မၤဒီးတၢ်တဲဝဲတဝီတဖျၢၣ်အံၤ ဒ်သိးလၢမိၤဆိဖးဒိၣ်သ့ၣ်တအိၣ်ဘၣ်အဃိန့ၣ်ဒုး ဘီၣ်သိၣ်သ့ၣ်တဘျီတခီၣ်သ့ၣ် ဟးဃုအီၣ်ဆၣ်ဟဲလီၤတုၤလီၤနဒံးဧါ, နီၢ်လၢပှၤမုၢ်သီထိပူၤန့ၣ်, ဝဲတဘျီဖိန့ၣ် ဖုသးပှၢ်န့ၣ် တၢ်တဲဝဲဝ့ၢ်ဆဲးဝဲဘီၣ်သိၣ်တဒုလၢဒီနၤဧၢ, စီၤက့ၤန့ၣ်ကွၢ်ဝဲန့ၣ် ပှၤတၢ်ဝဲလီၤစဲၤလၢပ့လ့က့ယဲၢ်နီၤ, ပှၤဝဲလီၤစဲၤပၠးဒီးပ့လ့က့ ပျံၤမုၢ်ကဲဘူးလၢခီၣ်ဒ့လိၤ ပှၤဖးပျဲၢ်လီၤစဲၤပ့လ့က့, တၢ်ဝဲကွၢ် ကွၢ်ဖုသးပှၢ်န့ၣ် ကွၢ်ဒုးကွၢ်ဝဲဖျါတစဲးဒုးတစဲးတဒိၣ်ဘၣ်, တၢ်မ့ၢ်သးဒုးပှၤကွၢ်ဝဲဒုးဖျါလီၤ. ဝဲထံၣ်ဝဲပာ်သးပှၢ်တဂၤန့ၣ် ဝ့ၢ်ကၠါတၢ်လ့နၤ ဝ့ၢ်ဖးပျဲၢ်ကွၢ်န့ၣ်, ဝဲမ့မ့ၢ်လၢဖုသးပှၢ်န့ၣ် တၢ်တဲဝဲဆဲးဘီၣ်သိၣ်တဒုန့ၣ် ဆဲးဒီးဆဲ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 း ဝ့ၢ်ဆဲးဒီးဘျီဖိန့ၣ်, တၢ်ဘီၣ်သိၣ်တဒုန့ၣ်ခီဒုး လၢနကိာ်ခီဒုးပှၤ တၢ်တဲဝဲနီၢ်ဒိၣ်ဘၣ်ယါနၤ, ဒီးဘၣ်ဒိဘၣ်တစဲးယါန့ၣ် ဝံတၢ်ဝဲန့ၣ် ပှၤမၤဖုသးပှၢ်န့ၣ် တၢ်တဲဝဲဝ့ၢ်ဖုသးပှၢ်တၢ်န့ၣ် တဲတသ့လၢၤဘၣ် ဆ့ကူဆ့ကၤညါသံလၢာ်ကၠီ နာ်က့ဒုးဘၣ်နီတမံၤလိာ်. တဘျီဖိန့ၣ် ဘီၣ်သိၣ်တဒုန့ၣ်သံ တုၤလၢဘီၣ်သိၣ်သံလီၤဒုန့ၣ် ဖုသးပှၢ်န့ၣ် အဝဲဟဲကူးတဲာ်ဝဲဒၣ် စီၤက့ၤလၢပျံၤမုၢ်လၢတၢ်ကဲဘံဝဲအခီၣ်တခါန့ၣ်မးနီၤ, အဝဲပၢၢ်မံလီၤဝဲဃဲ တဘျီန့ၣ် တဘျီဖိန့ၣ် ပှၤဘၣ်ဒီးဖုသးပှၢ်ဒုးကမၤဝဲတမံၤမံၤယၤသ့ စီၤက့ၤန့ၣ်နီၢ်နီၢ်သးနၤ, ဝဲစီၤက့ၤကွၢ်တၢ်ယၤခီယၤခီ ဝ့ၢ်ဖးပျဲၢ်ထံၣ်လၢဘီၣ်သိၣ်ဖးဒိၣ်ဒုန့ၣ် ဝ့ၢ်ဖးပျဲၢ်ဖးပျဲၢ်စံၣ်လၢတၢ်ကပၤတၢ် ဝ့ၢ်ဖု ဒီးနကဲမတၤဂၤလီၤ ဒီးဘီၣ်သိၣ်တဒုဒိၣ်ရၣ်လံနၤ, ဖုသးပှၢ်တဲအီၤ ပှၤဖုလံၤဧၢ, အဒ်န့ၣ် ပှၤနသုဒုးဟဲဃုအီၣ်ဃုအီတၢ်ဒီး ဖုတဲနသုဟးယံၤရၣ်လဲၣ် နသုဖိဒံဖိသၣ်တရၢ, နသုဟးယံၤရၣ်လဲၣ်, ဒီးနကွၢ်ဝဲဒံး, ဘီၣ်သိၣ်တဒုဂ့ၤလၢဖုဟဲဒုးဖုချုးန့ၣ်နၤ ဖုမ့ၢ်တချုးန့ၣ်ဘၣ်ဒုး ပှၤဖုလံၤ, ဘၣ်ဒီးနသုဒုးတၢ်မၤဝံၤနၤ, ပှၤဖးပျဲၢ်တဲကတၢၢ်လီၤဒုး ဝ့ၢ်ကၠီ, ဒီးဖု ယကၠီခံဂၤန့ၣ်မး စီၤက့ၤန့ၣ် ပှၤဝဲလူၤဃုကိးကဲဝဲအကၠီခံဂၤန့ၣ်, အကၠီခံဂၤန့ၣ်ကိးဆၢလၢၤဘၣ်. တဘျီဖိန့ၣ် အဝဲလဲၤကွၢ်ဝဲလၢတၢ်ကပၤဖဲန့ၣ်တတီၤန့ၣ် အီၣ်အီၣ် ကိးဘိကၢ်ချံးသံဝဲလၢပျၢၤဒီးဒီပုၢ်ဝဲၢ်ခံဂၤန့ၣ်, အဝဲစီၤက့ၤဒုး ပှၤတၢ်တဲဝဲဒီးသးကနီၤထီၣ်က့ၤ ဒီးဟီၣ်က့ၤနၤဧၢနီၤ, ဘၣ်မနုၤအဃိလဲၣ် ပှၤဒီပုၢ်ဝဲၢ်ခံဂၤအံၤန့ၣ် အတၢ်တတဲပဲာ်အၢပဲာ်သီစီၤက့ၤဘၣ် ရ့ဒီးစီၤက့ၤမုာ်မုာ်လီၤ. အဃိန့ၣ်ဒီး ပှၤစီၤက့ၤဒုးမဲာ်ထံလီၤက့ၤနၤ အဂၤတမံၤဒုး ပှၤပျံၤဘၣ်လၢပှၤပၢ်အံၤနၤဧၢ, တၢ်ဒုးဘၣ်ဒီးပှၤပၢ်ဒုးကမၤယၤလီၤနၤ. အဝဲတၢ်ဟီၣ်တဘျီဖိန့ၣ် ဖုသးပှၢ်တဲအီၤ ဖုလံၤ, ဒီးမၤတသ့မၤတဘၣ် ဖုတဲတၢ်လၢပှၤသံနီၢ်ဟီၣ်ဘၣ်နာ်က့ ဟဲက့ၤလၢ ဖုတဲအံၤဒုးတမံၤဂ့ၤတမံၤဂ့ၤဒုး ဖုတဲ ပကဘၣ်ခူၣ်လီၤဘါဘၢလီၤလီၤ. ဒီးပှၤဖု ခူၣ်လီၤဘါဘၢသ့ဘၣ် နဘၣ်က့ၤကၠီၣ်ယသးလၢတဝီပူၤ တက့ၤကၠီၣ်ဘၣ်ဒုး သးဒုးသးက့ၤလၢဟံၣ်လၢကီၢ်တသ့လၢၤဘၣ်. ဒီးဖုသးပှၢ်တဲအီၤ ဖုလံၤ, တၢ်ကဲထီၣ်မၤသးဒီးနၤတဘၢဘၢညါ ဖုတဲနမိၣ်သးက့ၤလၢဟံၣ်လၢဃီဒံးအီၤ ဖုတဲ, လဲၤအိၣ်ဒီးဖုနလဲၤအိၣ်တမုာ်အီၤ ဒီးလဲၤအိၣ်ဒီးနၤန့ၣ်အီၤဖုနအိၣ်ဖျီ, ဖုသးပှၢ်န့ၣ်တဲပျးဝဲ ကအိၣ်လၢပှၤယီၤပူၤလၢန့ၣ်ကၢ်န့ၣ်ကၢ်န့ၣ်န့ၣ်, တဘျီလီၤဒီး ပှၤတတဲဝဲစီၤက့ၤန့ၣ် တၢ်ဃုထၢကျဲတအိၣ်လၢၤဘၣ်နၤဧၢ, တဲပှၤတတီဒီးဖု မ့ၢ်ကဲန့ၣ်ဒုးအါ, နမၤဖါတံၢ်တဂၤန့ၣ် ဟဲလူၤယၤဘၣ်ဝဲသ့ ဖုလံၤ, ဖါတံၢ်တဂၤန့ၣ် နဘၣ်ပျံၤမၤအီၤတဘၢဘၢန့ၣ်ညါ, အထူတံၢ်နၤခးပၢ်နၤ ယီၤတံၢ်နၤဖျ့နၤ နၤဒိၣ်မ့ၢ်န့ၣ် နမိၢ်နပၢ်တီၢ်နၤဒံးဒီး, မ့ၢ်ဘၣ်လၢဖုဖုအိၣ်ဒီးမုာ်ဝဲလဲၣ် ဖါတံၢ်ယၤန့ၣ်, ကွၢ်တမုာ်ဝဲသးဝဲ, မ့ၢ်ဧါနကွၢ်တမုာ်ဝဲနၤ ပှၤစီၤက့ၤထိၣ်လိၤဒီးနၤကုလံနၤဧၢ, မၤဘၣ် တဘျီန့ၣ် ပှၤမ့မ့ၢ်လၢပှၤဒီပုၢ်ဝဲၢ်ခံဂၤန့ၣ် ပှၤဘၣ်ခူၣ်လီၤဘါဘၢက့ၤအီၤန့ၣ်, ပှၤတုၤလၢပှၤဒီပုၢ်ဝဲၢ်ခံဂၤန့ၣ် ပှၤဖုသးပှၢ်န့ၣ် ခူၣ်လီၤဘါဘၢဝံၤန့ၣ် ပှၤမၤဂ့ၤမၤဝါထုကဖၣ်သးကမဲာ် ပျးန့ၢ်ဝဲအကျဲအရူဒီးဝဲတၢ်အူတၢ်ပီနံၤနူၤထုကဖၣ်သးကမဲာ်ဒၣ်ကနၤက့ၤလီၤ. တုၤလၢဝံၤန့ၣ် ဘီၣ်သိၣ်တဒုန့ၣ် ဒီဖုလုၢ်ခံဂၤန့ၣ် ကးအုၣ်ဝဲဘီၣ်သိၣ်တဒုန့ၣ်ဘ့ၣ်န့ၣ် ကးအုၣ်ဒီးကုၢ်, ကုၢ်ဒီးကုၢ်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 ဝဲဘီၣ်သိၣ်တဒုန့ၣ် ဘ့ၣ်န့ၣ်သိဝး, တဘျီန့ၣ် ပျၢ်ထီၣ်ဝဲဖုသးပှၢ်တဂၤန့ၣ်အခံန့ၣ်က့ၤဝဲဒၣ်. ပှၤစီၤက့ၤဒုးက့ၤလၢဖုသးပှၢ်ဒီး ပျၢ်ဝဲဖုသးပှၢ်အခံန့ၣ် ကွၢ်ပှၤဖုသးပှၢ်တဂၤ ပျိၢ်တကူတကဲဒီး ဟးချံဒံဒီးပှၤတဂၤ ပျၢ်ဖုသးပှၢ်အခံန့ၣ်, ဖုသးပှၢ်န့ၣ် က့ၤလီၤကၠီကစၢၢ်အီလၣ်တဘိန့ၣ် နတၢ်တဲဝဲတၢ်တြီပူၤန့ၣ် ပှၤဖုသးပှၢ်န့ၣ် က့ၤလီၤဒီးက့ၤလီၤ က့ၤလီၤဒီးက့ၤလီၤနၤ က့ၤလီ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 ၤ မ့ၢ်တဲလၢဖုန့ၣ် ပှၤက့ၤလီၤတုၤလၢမုၢ်ထူၣ်မုၢ်ထူၣ်မုၢ်ဘၣ်လီၤန့ၣ် စီၤက့ၤန့ၣ် ကွၢ်ဝ့ၢ်ဖုသးပှၢ်တဂၤအံၤ ချၢဃံန့ၣ် ဝ့ၢ်ဘီၣ်သိၣ်ကွၢ်ဘၣ်ဒၣ် စုဒ့ခီၣ်ဒ့ ဆ့ကူဆ့ကၤ ထဲကူညၣ်သံလၢာ်သီနၤဧၢ. တဘျီန့ၣ် စီၤက့ၤန့ၣ် ပှၤဖုသးပှၢ်က့ၤလီၤယီၤဖးဆံဖိညါဆံနၤ, ဆ့ၣ်နီၤဘူးသးဃဲ ဖုသးပှၢ်ဒုးအီထံဖိနိဖိန့ၣ်, ဝဲဘျီန့ၣ် စီၤက့ၤတဲအီၤ တမ့ၢ်ဘၣ်နၤဖု, ဝဲယကစၢ်သံကွၢ်နၤတၢ်တခါနၤ, ဝဲတၢ်မ့ၢ်ဆါကၢၢ်ဖဲယထံၣ်နဒၢအုးလိာ်သးဒီးဘီၣ်သိၣ်န့ၣ် ဝ့ၢ်ဘီၣ်သိၣ်ဒီးပှီၤနၤဒီးဖု, နတၢ်န့ၣ် ဝ့ၢ်ဒီးနဆ့ကူဆ့ကၤညၣ်သံလၢာ်ကၠီဒီး ဒီးနတသွံၣ်လီၤပှီၤယုၢ် ဝ့ၢ်ဒီးဖုနတၢ်န့ၣ်ရၤလဲၣ်နၤ နသူၣ်ဂဲၤမီန့ၣ်ရၤလီၤ. ဘျီဒီး မ့မ့ၢ်လၢဖုသးပှၢ်န့ၣ် တၢ်ကွၢ်ခီမဲာ် ဖုလံ, နဲနတဲလီၤနံၤတၢ်ကဒ်တဂ့ၤဖု, အဝဲဖုလံ, တၢ်ဒ်ပှၤဒ်သိးလၢဖုန့ၣ် နဆိကမိၣ်န့ၣ် နဃဲၤဖိကွၢ်ဖိနဘီၣ်သိၣ်တၢ်ကဝဲၤလီၤ နတၢ်မၤန့ၢ်နီတဘျီဝဲလဲၣ်ဖုတဲ, ကဲ တမံၤဂ့ၤတမံၤဂ့ၤဖုတဲ, လဲၤအိၣ်ဒီးဖုဃီ, တၢ်လၢဖုသ့ၣ်ညါတပစးန့ၣ် ဖုဒုးသူၣ်အိၣ်သးအိၣ်နၤနၤဧၢ, ဖုကွၢ်နခီၣ်ခါန့ၣ်, နၤဒုးပှၢ်နကဲပှၤကညီလၢပှၤပ့းလံက့ၤတဂၤလီၤ ကဲပျၢ်ဒီးဖုခံဒံး, ဖုဒုးဖုဖိသးခါန့ၣ် တလီၤဆီဒီးနၤက့ၤဘၣ် ဝဲသ့ၣ်သ့ၣ်န့ၣ် က့ၤက့ၤက့ၤလီၤတုၤလၢ တၢ်တြီကတၢၢ်န့ၣ် တၢ်တဲဝဲပှၤအိၣ်ဒၣ်ဒီးနီၢ် ကစၢၢ်ဖိဖဲန့ၣ်တဖျၢၣ်တၢ်ပျိၢ်ခိၣ်ဖိကန့ၣ်မး, ဖုသးပှၢ်န့ၣ်အိၣ်ဝဲလၢတၢ်ပျိၢ်ခိၣ်ဖိတတီၤန့ၣ် ပှၤတၢ်တဲဝဲသ့ၣ်ဖိဝၣ်ဖိအါယံာ်လီၤနီၢ် ဖုသးပှၢ်န့ၣ်အိၣ်လၢတၢ်ပျိၢ်ဒီခိၣ်န့ၣ်, ဒ်သိးလၢအဝဲပှၤတဝီပူၤန့ၣ် ဖုသးပှၢ်န့ၣ်ကွၢ်လီၤဝဲဖျါလီၤ တယံၤထဲန့ၣ်ညါက့ၤဘၣ်နီၢ် အသ့ၣ်သ့ၣ်န့ၣ် က့ၤက့ၤတုၤလၢဖုသးပှၢ်န့ၣ်အဟံၣ်အဃီန့ၣ်, ဖုသးပှၢ်န့ၣ်တ့ဝဲအဒၢးလၢ ပှၢ်ပူၤန့ၣ်အိၣ်တဂၤလီၤနီၢ် ပှၢ်ဒၢးခိၣ်ဒၢးဃၢၤန့ၣ်, တၢ်တဲဝဲတဲတသ့ဘၣ် နလဲၤကယၤကယၤပှၢ်နကလၤလီၤနၤဧၢ, ဖုသးပှၢ်အိၣ်ဝဲတၢ်လီၢ်တၢ်ကျဲတဖျၢၣ်န့ၣ် နကွၢ်ဖဲတၢ်ကပိာ်တၢ်ကပၤန့ၣ် ပှၢ်ဝဲကဲဒီးလုၢ်သူလုၢ်ဂီၤလုၢ်ဘီနၤဧၢနီၢ် ဒ်သိးလၢဘၣ်ဒီးကမၤဝဲဒ်သိးလၢတၢ်အၢတၢ်သီတၢ်ဝံတၢ်နါသ့ၣ်သုတဟဲမၤတံာ်တာ်အီၤန့ၣ်တဂ့ၤဧါသၢ အစီၤပိာ်ယီၤမ့ၢ်လဲၤထီၣ်တုၤလၢ ဖုသးပှၢ်န့ၣ်ဒၢးန့ၣ်ကွၢ်လီၤတၢ်လၢအံၤ တတီၤဝ့ၢ်ဖု, နကွၢ်န့ၣ် တဝီဖိဖျၢၣ်န့ၣ် ဖျါကၠိလၢန့ၣ်, ဖုလံ တဝီတဖျၢၣ်န့ၣ်ဒုး ဖုလဲၤတုၤမးကးနံၤဒဲးလီၤမး တၢ်တမ့ၢ်လၢတၢ်ယံၤဖဲန့ၣ် မံးနံး 10 ဘျဲၣ်လီၤဒီး နဆိကမိၣ်ကွၢ်မး မံးနံး 10 20 ဖဲန့ၣ်လီၤဒီး, ဝဲတဘျီန့ၣ် တဲတဲသကိးဒီးယၤခီယၤခီန့ၣ် ဖုသးပှၢ်န့ၣ် တၢ်ဖီဒုးအီၤမ့ၤဖိထံဖိ ဖုသးပှၢ်န့ၣ် ဟးဃုအီၤမ့ၤဖိထံဖိဘၣ်ယံၤနၤဧၢ အတၢ်ဃုအီၤမ့ၤဖိထံဖိဘၣ်ဘျီဒုန့ၣ် ပှၤတၢ်ဟးဖီအီၤကၠီ တ့အီၤကၠီမ့ၤဖိထံဖိဝံၤတဘျီန့ၣ် သုသ့ၣ်န့ၣ် အီၣ်သကိးမ့ၤအီၣ်သကိးထံန့ၣ် မုၢ်ဘၣ်လီၤန့ၣ်, အီၣ်မ့ၤအီၣ်ထံဝံၤန့ၣ် ပှၤ နၢ်စီၤက့ၤန့ၣ် လဲၤမၤကဆှဲကဆှီသးဝံၤန့ၣ် အီလုၢ်ထံအီလုၢ်နိန့ၣ် ပှၤဖုသးပှၢ်န့ၣ် တၢ်လဲၤကူလဲၤကၤက့ၤလီၤ. ဘျီန့ၣ်အိၣ်ဒီးဖုသးပှၢ်န့ၣ် ပှၤဖုသးပှၢ်န့ၣ် ကးအီၤဘၣ်ဃးလၢအထူးအထံး ဘၣ်ဃးလၢအတၢ်အိၣ်မူအခီၣ်ထံးခီၣ်ဘိတဆီတဆီတဆီန့ၣ် ပှၤဖးပျဲၢ်တဲပျးဝဲဖုသးပှၢ်န့ၣ် ဘၣ်ဃးလၢအတၢ်အိၣ်မူတၢ်လဲၤခီဖျိန့ၣ် ဝဲတမ့ၢ်ဘၣ်တဲလၢသရၣ်ဖးဒိၣ်ဖးတံၢ်တဂၤန့ၣ်သု, တဘျီညါဒ်အဝဲအိၣ်လၢအဒၢးန့ၣ် ခီမုၢ်ဟါဒီးဖိခွါတဟဲက့ၤဘၣ်နၤဧၢ, တဘျီန့ၣ်အဝဲဒ်သိးဒီးသ့ၣ်ညါဝဲက့ၤ, ဝဲမုၢ်ဟါလီၤန့ၣ် ဝံဒီးဝဲကျိကျိးထၢၣ်တဖျၢၣ်ဒီကပၤတဘ့ၣ် လဲၤဝဲနၤ, ပှၤဖးပျဲၢ်လဲၤဒီးလဲၤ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  မ့ၢ်တဲလၢဖုဒုး ပှၤကညီလၢပှၤကျၢတၢ်အူတၢ်ပီယါန့ၣ်ဒုး ပှၤထံၣ်ဝဲက့ၤလီၤနၤဧၢ, ပှၤဝဲထံၣ်ဝဲ မ့ၢ်မတၤတဂၤမၤသးဒံၣ်သးဖိယါတဂၤလဲၣ်, ပှၤဝဲထံၣ်ဝဲလၢပှၤခူၣ်လီၤဖိလီၤန့ၣ်နီၤ, ဘၣ်ဒီးကလဲၤဘံဘါထီၣ်ဝဲဒ်တလဲၤဘါထီၣ်ဝဲက့ၤဘၣ် တၢ်မ့ၢ်သးဝဲသ့ၣ်ညါဝဲမးနီၤ မ့မ့ၢ်လၢဘီၣ်သိၣ်တဒုန့ၣ်အစိၣ်ဟီဒုး ဖုသးပှၢ်န့ၣ် အဝဲဖးတံၢ်န့ၣ်တထံၣ်ဘၣ်, အဝဲကွၢ်ဒီးယၤခီယၤခီ အါ တကလးတၢ်ဒ် လီၤတူၢ်သံ, ပှၤမၤတၢ်တဂၤဒုး ဘၣ်ဒီးကဘၣ်မ့ၢ်ဖုသးပှၢ်တဂၤန့ၣ်လီၤသၢ, ပှၤတဘျီန့ၣ် အဝဲဟဲလံနၤဧၢ, အဝဲဟဲ ဟဲတဘျီဖိန့ၣ် ပှၤလၢ စီၤက့ၤဒီးဖုသးပှၢ်ဃီဒုး ဘၣ်လၢတဲသကိးဒီးယၤခီယၤခီန့ၣ် ပှၤတၢ်န့ၣ်ကဘၣ်လၢ 7 နၣ်ရံၣ် 8 နၣ်ရံၣ်လၢန့ၣ်လံ ဘၣ်ဖိန့ၣ် ဖးတံၢ်ယၤန့ၣ် ဟဲတုၤလၢဒီးခီၣ်ထံးနၤ, ဝဲဖးတံၢ်, ဝဲဖးတံၢ်, နမၤမနုၤလဲၣ်ဖးတံၢ်, အဖုသးပှၢ်န့ၣ်ကွၢ်လီၤအီၤ အထံၣ်လၢဖိဒိၣ်န့ၣ်တတီၤ, ဘၣ်မနုၤလီၤဖိဒိၣ်, ဒီးဒ်ဒဲန့ၣ်ဟဲကိးမးထံၣ်အီၤ နသူၣ်ဂဲၤမီၢ်န့ၢ်ဒၣ်လဲာ် တၢ်ဂ့ၢ်တၢ်ကျိၤမနုၤဒ်လီၤ, အဖးတံၢ် တၢ်မၤနမၤသ့ကနလၢဟါ နမၤသံယဖိခွါဒုးမ့ၢ်ဝဲလဲၣ်, တၢ်လၢနၤဒီးယၤဒုး ပတအ့ၣ်လိာ်ဆိးက့လိာ်သး ပတၢ်ဂ့ၢ်တၢ်ကျိၤတအိၣ်ဘၣ်, နမၤသံယဖိခွါ နခူၣ်လီၤယဖိခွါဟီ အဝဲတဲလီၤဒ်ဖးတံၢ်အတဲအါအါဒီးတဲအီၤဖိဒိၣ် ယမၤသံနဖိခွါဖဲလဲၣ် ယတၢ်အိၣ်မူပူၤ ယတမၤသံမၤဝီပှၤကူပှၤကညီနီတဘျီဒီး နတဲဒၣ်ကန့ၣ်တဂ့ၤသု, တသ့ဘၣ်တသ့ဘၣ် နၤန့ၣ်နကဘၣ်မၤသံယဖိခွါလီၤ, ဒီး နလဲၤခူၣ်လီၤမးလၢန့ၣ်န့ၣ် ပှၤအိၣ်တၢ်လီၢ်တၢ်ကျဲခူပူၤပှၢ်ပူၤတရၢအံၤ အိၣ်တၢ်လီၢ်အိၣ်နၤတဂၤလီၤဒီး တဲတဂ့ၤအီၤဖးတံၢ် နမၤသံယဖိခွါန့ၣ်, ပှၤတၢ်တဲအီၤတမၤဘၣ်နီၤ အဝဲနၤတဲယၤတဲတဘျီဖိန့ၣ် စီၤက့ၤန့ၣ်အိၣ်လၢဒၢးကိးပူၤန့ၣ် အဝဲဟဲထီၣ်တၢ်တဲအီၤ ဒီးတံၢ် ပှၤသးဖုတဂၤဒုးတမၤ, အဝဲထံၣ်ဝဲန့ၣ် ပှၤဖါတံၢ်တဂၤန့ၣ် ကလဲၤထီၣ်လၢဒၢးပူၤန့ၣ်, လၢကလဲၤထီၣ်လၢဒၢးပူၤန့ၣ် တၢ်သီၣ်မးထါ, ဖါပျဲၢ်လီၢ်ခံမး, ဝဲသးန့ၣ်ပှၤပအူဘၣ်နၤဧၢ, လဲၤထီၣ်ဝဲတန့ၢ်ဘၣ်နၤ, တဘျီဖိန့ၣ် တၢ်တဲအီၤ အ့ လီၤတူၢ်သံဖိ, နဟဲအိၣ်လ့ၣ်ဟၢမၢနၤနၤဧၢ ဝဲဘျီနဖုသးပှၢ်တီအံၤ တၢ်တဲအီၤဖိဒိၣ်ဧၢ မၤကယီကယီ ဖါတံၢ်တဲ, အံၤဒီး နဟဲအၢဟဲသီဒုး ပှၤနဟဲထီၣ်တန့ၢ်ဘၣ် တံၢ်တဲ, မၤကယီကယီ တၢ်ဂ့ၢ်တၢ်ကျိၤကဲထီၣ်သးဒီးနဖိခွါကလဲၣ်ကလဲၣ်ဒီး သးကတဲပျးနၤသ့ ဖိဒိၣ်, မ့မ့ၢ်တမ့ၢ်လၢသးဃိဘၣ်နၤ ပှၤသုသ့ၣ်သံကိးဂၤဒဲးလဲၣ် တိၢ်ဒီးဘီၣ်သိၣ်ဖဲန့ၣ်တဒုန့ၣ် ဘီၣ်သိၣ်ဖါတံၢ်, မ့ၢ်ယၤနၤ, မ့ၢ်ဝဲသ့ ဖိဒိၣ်နဟဲထီၣ်ကွၢ်လၢဒၢးပူၤန့ၣ်, တဘျီန့ၣ်ပှၤ, ဘျီဒုးဖုသးပှၢ်တဲဝဲ ကဲဖုလံ, ပျဲသးဖိဒိၣ်တဂၤဒံး ကမ့ၢ်ပှၤကညီလၢသးသ့ၣ်ညါသ့ၣ်ခီလီၤ, တၢ်တဲဝဲဖုသးပှၢ်န့ၣ် ဘၣ်ဒီးကဘူၣ်တၢ်ဝံတၢ်နါယၤသ့ ဖုသးပှၢ်န့ၣ်, တဘျီန့ၣ် ဖါတံၢ်န့ၣ်လဲၤထီၣ်လဲၤထီၣ်ကွၢ်ဝံၤ, ထံၣ်ဝဲဘီၣ်သိၣ်ဘ့ၣ်တခါဒုးအါအါ, ဘီၣ်သိၣ်ဘ့ၣ်တခါဒုးသ့သိခဲလီၤနၤ, တဘျီန့ၣ် ပှၤမၤသးဝဲနးဝဲက့ၤဒီး ကးဝဲဒၣ် စီၤက့ၤဘၣ်ဃးလၢတၢ်ဂ့ၢ်တၢ်ကျိၤန့ၣ် စီၤက့ၤတဲအီၤပှၤတၢ်တဲအီၤတံၢ်ဧၢ နပသးလဲၤဃုခးအီၤဒၣ်ဒီး နဖိခွါဒီးသးလဲၤထီၣ်လၢအဝဲဒၣ် အဝဲထံတြီခံတတီၤန့ၣ်ဒီး ဘီၣ်သိၣ်ဒုးအိၣ်လၢတပိာ်ကျါ ပတသ့ၣ်ညါဒီး ဟဲလူၤတဖိဘၣ်ဒ်န့ၣ်, အဝဲတဲပျးဝဲတၢ်ဂ့ၢ်တၢ်ကျိၤတဆီတဆီတဆီတုၤလၢအဖိခွါန့ၣ်လီၤရံးလၢကစၢၢ်ကပၤလီၤဒီးသံဝဲဖဲန့ၣ်, ဝဲဒီးစီၤက့ၤဒုးမၤဝဲတဘၣ်က့ၤဘၣ်, စီၤက့ၤတဲအီၤပှၤတံၢ်ဧၢ ဝံသးစူၤလီၤနၤ ဝဲဒုးခီဖျိလၢသးကွဲဟးဘၣ်နံၤဖိအဃိဒုး နမ့ၢ်တီၢ်သးဒၣ်က့ၤ နမ့ၢ်မၤသံနာ်က့ဒုး သးမၤတဘၣ်ဘၣ်ဒုး ဒီးတမ့ၢ်လၢသးတီၤလီၤလၢတၢ်သံတၢ်ပှၢ်က့ၤဘၣ်, နီၢ်တၢ်သးဟးဒုးသးအဲၣ်ဒိးလၢဟးမုၢ်ဟးပျီလီၤမး ပကဲထီၣ်ပှၤကူပှၤကညီဒီး မီၤပိာ်တ့ၢ်ပိာ်ခွါဒီး ပအဲၣ်ဒိးဟးလၢခူပူၤပှၢ်ပူၤက့ၤ တဘျီန့ၣ်ဒီး ဖုသးပှၢ်တၢ်အၢ တၢ်တဲအီၤဖိဒိၣ်ဧၢ နကသူၣ်ဒိၣ်သးဖျိးဝဲဒၣ်နဖုလံၤစီၤက့ၤတဂၤဒုးတသ့ဘၣ်, ဘၣ်မနုၤအဃိလဲၣ်, အသုသ့ၣ်န့ၣ်မ့ၢ်တၢ်လၢဖိဒံဖိသၣ်ညါဘီၣ်ညါဆၣ်ဒီး ဟးဝဲလၢခူပူၤပှၢ်ပူၤ တၢ်လၢပှၤနီၢ်ဒိၣ်မးန့ၣ် ဟးလၢပှၢ်ပူၤန့ၣ် တိၢ်တၢ်အၢတၢ်သီအိၣ်ဒံး အဘျီန့ၣ် ပှၤဖါတံၢ်န့ၣ် မၤဝဲတဘၣ်ဘၣ်နၤဧၢ, တၢ်တဲအီၤဖိဒိၣ် မ့ၢ်ကဲဒုး ပှၤဖါတံၢ်ဒုးပာ်ဒ့ၣ်ပာ်ကမၣ်နၤက့ၤဘၣ်နၤ, ပှၤမၤတဘၣ်ဖါတံၢ်န့ၣ် တၢ်တဲဝဲက့ၤဝဲလၢတၢ်သူၣ်အုးသးအုးအပူၤန့ၣ်နၤ, ပှၤတဘျီန့ၣ်တချုးလၢက့ၤဘၣ်န့ၣ် ဖုသးပှၢ်တဲအီၤကဲ တၢ်တဲအီၤဖိဒိၣ်ဧၢ န့ၣ် ဘၣ်ဃးလၢဖုလံၤစီၤက့ၤအဒုန့ၣ် သးဒုးသးကဘၣ်မၢအိၣ်ဒီးသးဖဲလီၤ, ဘၣ်မနုၤအဃိလဲၣ်, နလီၤဘၣ်လီၤဒီးလၢသးက့ၤ, မ့တမ့ၢ်လၢသးဘၣ်ဒုန့ၣ် ဘီၣ်သိၣ်န့ၣ် အတၢ်အီၣ်သံလီၤနီၤ, အဃိန့ၣ်ဒီး ဒ်မးလၢသးမၤပူၤဖျဲးဘၣ်အီၤဒီး သးဘၣ်ကိးဖိကိးလံၤက့ၤအီၤန့ၣ် လိၣ်မၢလိာ်ဒီးတဘျီတခီၣ်အိၣ်က့ၤ, ဘၣ်မနုၤအဃိလဲၣ် သးဒုးသးနီၢ်သးပှၢ်လံ, သးအိၣ်ဒၣ်ဖဲဖဲအံၤဒုန့ၣ် သးဒံၣ်တအိၣ်ဖိတအိၣ်ဘၣ် နသ့ၣ်ညါတၢ်လီၤ. ဝဲဒီး တၢ်တဲဝဲဖုသးပှၢ်တဂၤန့ၣ်ဒုဒီး ဖါတံၢ်တဂၤန့ၣ် သုသ့ၣ်ခံဂၤန့ၣ် တမ့ၢ်လၢပှၤအ့ၣ်လိာ်ဆိးက့လိာ်သးက့ၤဘၣ်နီၤ, ပှၤဖါတံၢ်တဂၤန့ၣ် ကနၣ်ယၤခီယၤခီအၢ ဖုသးပှၢ်တဂၤဒ်လၢညါခီၣ်ထံးခီၣ်ဘိန့ၣ် ဒ်သိးလၢတၢ်ကူၣ်ဘၣ်ကူၣ်သ့သ့ၣ် တၢ်အူတၢ်ပီသ့ၣ်ဒ်သးဟဲမၤလိဘၣ်လၢအအိၣ်ဒံး ကဲဒ်သိးသးသရၣ်တဂၤလီၤ သးကွၢ်တမုာ်ဘၣ်သ့ၣ်ဂ့ၤ နီၢ်ကွၢ်လိာ်သးတမုာ်ဘၣ် လၢမတၤဒုးဃိလဲၣ်တတဲဝဲယံၤဘၣ်နီၤ. တဘျီန့ၣ်တၢ်အၢဖု, တၢ်တၢ်အၢဖါတံၢ်, ဒုးတၢ်လၢနၤဒီးယၤဒုး ပတတိလိာ်ပတီၢ်ကီဘၣ်နီၤ, တၢ်လၢနၤဒီးယၤဒုး ပတၢ်ဂ့ၢ်တၢ်ကျိၤလၢအခီၣ်ထံးဒုး မိၣ်သးတဲဘၣ်နီၤ. အဃိန့ၣ်ဒီး တၢ်လၢညါဒီးလၢညါလီၤ ဖါတံၢ်န့ၣ်က့ၤဝဲလၢတၢ်သူၣ်တမုာ်သးတမုာ်အပူၤ က့ၤခံဒၢလီၤမၢ်ပုၢ်, ဝဲစီၤက့ၤန့ၣ်မိၣ်သးသ့ၣ်ညါကဒီးဝဲနၤဧၢ. တဘျီန့ၣ် ဝဲတုၤလၢဖါတံၢ်န့ၣ်က့ၤပူၤတဘျီဖိန့ၣ် စီၤက့ၤကးဝဲဖု ဒီးနလဲၤသ့ၣ်ညါလိာ်သးဒီးဖါတံၢ်ယၤလီၤ, နတဲပျးသးတဟံးနၤ. တဘျီန့ၣ် တၢ်တၢ်ဖုလံၤဧၢ, လၢမုၢ်ကအခီၣ်ထံးခီၣ်ဘိန့ၣ် သးဒုးဒီးနဖါတံၢ်တဂၤန့ၣ် ပတအိၣ်ဖဲတဝီတဖျၢၣ်ဘၣ်, ပအိၣ်ဒၣ်လၢတဝီလၢယံၤတခီ, တၢ်လၢနဖါတံၢ်တဂၤန့ၣ်ဒီးသးအံၤန့ၣ် တမ့ၢ်လၢပှၤယံၤပှၤယီၤဘၣ်နီၤ, အကဲဝဲဒၣ်ပှၤဒီဖိဒိၣ်ဖါတံၢ်နီၢ်ကီၢ်လီၤ. ပှၤဒီဖိဒိၣ်ဖါတံၢ် ပှၤဒီဘူးဒီတံၢ်လိာ်သးလီၤ. တၢ်မ့ၢ်သးဒုး လၢပမိၢ်ပၢ်ကၠိန့ၣ်န့ၣ် အသုသ့ၣ်န့ၣ် မၤလၢတၢ်အူတၢ်ပီန့ၣ် အူသံလိာ်သံလိာ်သး, အူသံလိာ်သံလိာ်သးဒီး လီၤလၢဒံၣ်ဖိဒီးသးဆါလိာ်သးလီၤ. နဖါတံၢ်ယၤန့ၣ် တၢ်ကွၢ်သးတမုာ်အါဘၣ်, ခီဖျိလၢသးဝဲသးကျၢဒီးတၢ်အူတၢ်ပီဒီး အဆိကမိၣ်ကမၣ်သးလၢသးဟးအူသံလိာ်သံဝဲညီ, နာ်က့ဒီးသးဒုးသးတၢ်အိၣ်မူပူၤဘၣ်ဃးလၢတၢ်အူသံလိာ်သံတၢ်န့ၣ် သးတမၤက့ၤဘၣ်နီၤ. လၢဖုသးပှၢ်တတဲ တဲလၢအဂ့ၢ်လၢက့ၤဘၣ်. ဝဲဘျီန့ၣ် တၢ်တဲဝဲစီၤက့ၤတဘျီန့ၣ် အိၣ်ဒီးဖုသးပှၢ်နၤဧၢ, မ့မ့ၢ်လၢဖါတံၢ်တဂၤန့ၣ် အဂ့ၢ်အကျိၤဒုးပှၤတတဲဖျါဝဲလၢၤဘၣ်. နတဲလၢစီၤက့ၤအဂ့ၢ်အကျိၤန့ၣ်, အဝဲစီၤက့ၤန့ၣ် အိၣ်ဒီးဖုသးပှၢ်န့ၣ် ပှၤဖုသးပှၢ်ကွၢ်ခီၣ်ခါက့ၤနၤဧၢ, အဝဲစီၤက့ၤန့ၣ် တၢ်တဲဝဲအပှၤမ့ၢ်ဘၣ်ဃးလၢတၢ်ဖံးတၢ်မၤဒုးကယုၢ်ယံၤလီၤ. ပှၤတမၤဘၣ်စဲစဲဖိနၤ ဖုသးပှၢ်တမၢက့ၤဘၣ်, ဖုသးပှၢ်ဖီဒုးအီၤတၢ်ယံၤလီၤနၤဧၢ, ဝဲဖုသးပှၢ်အဲၣ်အီၤဖးန့ၣ်နၤ. တဘျီန့ၣ် ဝဲယံာ်ထီၣ်ယံာ်ထီၣ်ယံာ်ထီၣ် ပှၤဖုသးပှၢ်န့ၣ် ဆိကမိၣ်ဒၣ်ယၤခီယၤခီအါ တၢ်တဲအီၤပှၤဖုလံၤ, နဲဒုးတမံၤဂ့ၤတမံၤဂ့ၤဒုးပှၤ, ဖုဒုးဖုနီၢ်သးပှၢ်လံ. အဃိန့ၣ်ဒုး ပှၢ်ဖုကွၢ်လၢနၤတဂၤဒုး ဖုအဲၣ်ဒိးမၤလိနၤတၢ်ကူၣ်ဘၣ်ကူၣ်သ့နၤ မ့ၢ်နမိၣ်သးမၤလိတၢ်ကူၣ်ဘၣ်ကူၣ်သ့ယၤဖုတဲ. ဒီးစီၤက့ၤတဲအီၤဖု တၢ်ကူၣ်ဘၣ်ကူၣ်သ့မနုၤလီၤ. တၢ်တဲအီၤတၢ်ကူၣ်ဘၣ်ကူၣ်သ့ဘၣ်ဃးလၢတၢ်အူတၢ်ပီမး. တၢ်တဲအီၤဖု မ့ၢ်ဘၣ်မၤလိမၤလိသ့ တၢ်အူတၢ်ပီကဲမနုၤလီၤ. ဖုသးပှၢ်န့ၣ်စံးဘၣ်အါ စီၤက့ၤ ခဲဒီးနၤကုနၤဧၢ. တဘျီန့ၣ် အဝဲတဘျီန့ၣ် အဝဲမၤလိဝဲဘၣ်ဃးတၢ်အူတၢ်ပီတရၢန့ၣ် အဝဲမၤလိဝဲတၢ်အူတၢ်ပီတရၢန့ၣ် ပှၢ်တဲတသ့လၢၤဘၣ်နၤ ဘၣ်ဃးလၢပှၤတၢ်ပှၤကူဆါယါဘျါန့ၣ် မ့ၢ်မၤဝဲဒ်လဲၣ် ပှၢ်ဖုသးပှၢ်န့ၣ် မၤလိဝဲစီၤက့ၤန့ၣ် တၢ်ဆၢကတီၢ်န့ၣ် လဲၤတရံးသးတနံၤဝံၤတနံၤ တသီဝံၤတသီ တနံၤဝံၤတနံၤ တသီဝံၤတသီန့ၣ် ပှၢ်ပမ့ၢ်တဲလၢအဖုန့ၣ် နတၢ်ဆၢကတီၢ်န့ၣ် လဲၤတရံးသးတမီၢ်သးနၤကြၢးဘၣ် တၢ်တုၤလၢစီၤက့ၤန့ၣ် ဖိသၣ်ခွါတုၤန့ၣ် နတဘျုးလါနံၣ်န့ၣ် ပှၢ်တုၤလၢစီၤက့ၤန့ၣ် ဖိသၣ်ခွါတုၤန့ၣ် အိၣ်ဝဲဖဲန့ၣ် 22 နံၣ်န့ၣ် ပှၢ်ဒိၣ်တုာ်ခိၣ်ပှဲၤဒိၣ်ပိာ်ခွါဒီးထီထီမီမီယံာ်လီၤနၤဧၢ. တဘျီန့ၣ် ပှၢ်ဒ်သိးလၢတၢ်အူတၢ်ပီသ့ၣ်ဒုးအါ ဖုသးပှၢ်ဟ့ၣ်လီၤစီၤက့ၤန့ၣ် ပှၢ်လၢညီမးဒီးကဘူၣ်ကဘီနၤဧၢ. အဝဲဘၣ်ဃးလၢစီၤက့ၤဒုး တၢ်အူတၢ်ပီဒုးတဘျီညါဖးန့ၣ်လီၤ မၤမံဝဲညီသ့ မၤသံဝဲညီသ့လီၤနၤဧၢ. တၢ်မ့ၢ်သးဒုး မၤမူဝဲညီတသ့ဘၣ် န့ၢ်ဘၣ်ဝဲတၢ်အူတၢ်ပီလၢာ်န့ၣ် စီၤက့ၤန့ၣ် တသူဘၣ်ဝဲနီတဘျီက့ၤဘၣ်. ဘၣ်ဘျီန့ၣ် ဘၣ်တနံၤတခီန့ၣ် ဖုသးပှၢ်န့ၣ်ကွၢ်ဒီးယၤခီ ယၤခီန့ၣ် ဖုသးပှၢ်တဲပှၤဖုလံၤဧၢ, နဒုးန့ၣ် တၢ်ကူၣ်ဘၣ်ကူၣ်သ့လၢအိၣ်ဒီးဖုဒုး ဖုဒုးဖုဟ့ၣ်လီၤနၤလၢာ်လံ. အဃိန့ၣ်ဒုးဖုဒုးန့ၣ် အဲၣ်ဒိးလၢနသူအီၤလၢကျဲဂ့ၤကျဲဘၣ်, နအဲၣ်ဒိးလၢနသူအီၤလၢကျဲဂ့ၤကျဲဘၣ် ဖုတဲနသူအီၤဃီ, သူန့ၣ် ကဘၣ်မ့ၢ်လၢကျဲဂ့ၤကျဲဘၣ် လၢကျဲဂ့ၤကျဲဝါလီၤဖုတဲ. ဖုဒုးဖုကွၢ်ဒုး နမ့ၢ်ဒၣ်ပှၤကညီလၢပှၤသူၣ်ချ့သးချ့, ဒီးဖုမ့ၢ်ကွၢ်လၢနအိၣ်ဒီးပှၤကူပှၤကညီ ပှၤဖါတံၢ်တဂၤန့ၣ် ထူတံၢ်ယီၤတံၢ်နၤ ခးပအုးနၤ ဒီးပှၤတဲဆါပၠးနၤဧၢ, ဖုဒီးဖုကွၢ်ဒီးဖုသးကညီၤဘၣ်နၤက့ၤ ဖုဒုးဖုဆိကမိၣ်ဒုး ဘၣ်တၢ်ကူၣ်ဘၣ်ကူၣ်သ့လၢဖုမၤလိနၤတရၢန့ၣ် နမ့ၢ်မၤလၢကျဲဂ့ၤကျဲဘၣ် နမ့ၢ်သူမၤစၢၤပှၤကူပှၤကညီဒီး ပှၤနကန့ၢ်ဘူၣ်ဖးဒိၣ်နၤ. အဖုသးပှၢ်န့ၣ် တဲလၢဂ့ၤလဲၤလဲၤယံာ်လီၤနၤဧၢ, တၢ်မ့ၢ်သးဖုသးပှၢ်န့ၣ် မၤလိဒီးအဂ့ၤဝဲအၢဝဲအသူအဝါဝဲန့ၣ် တၢ်တဲဝဲတၢ်လၢတၢ်အူတၢ်ပီန့ၣ် နမ့ၢ်မၤလိတဘျီန့ၣ် အသူဒီးအဝါန့ၣ် အလဲၤလီၤပှဲၤသိးသိးလီၤ. န့ၣ် အဖုသးပှၢ်န့ၣ် အိၣ်ဝဲဖဲန့ၣ်တယံာ်တမီၢ်ဒီး ဖုသးပှၢ်န့ၣ် ပှၤတၢ်တဲဝဲသ့ၣ်ညါလီၤသးန့ၣ် လၢကသံနၤ ဘၣ်တဟါန့ၣ်ကဘၣ်လၢ အဝဲဘၣ်တဟါန့ၣ်ကဘၣ်လၢ မၤသးလါကပီၤလီၤကယီကယီနၤ ပှၤ ဖုသးပှၢ်ကိးဃီၤဝဲစီၤက့ၤန့ၣ် စီၤက့ၤဟဲလၢဖုသးပှၢ်န့ၣ် တဘျီန့ၣ် တၢ်တဲအီၤဒီးဖု နကိးယၤဘၣ်မနုၤလီၤ. တၢ်တဲအီၤဖုလံ မ့ၢ်ဖုဒုး ပှၤဖုကွၢ်လီၤဖုသးဒုးဖုနီၢ်ပှၢ်ဂၤလံနၤဧၢ, တဘျီညါဒုး ပှၤဒီးဖုဒီးမၤသး အိၣ်လၢဒူလၢခိၣ် ပှၤအိၣ်တၢ်ကဲလၢညီက့ၤဘၣ်နၤ, ဖုခိၣ်သးဃံဆိဝါတၢ် စံးတပ့ၤလၢၤဘၣ် ကဲဖုလံ တမံၤဂ့ၤတမံၤဂ့ၤဒ်န့ၣ် ဖုဒုးအဲၣ်ဒိးဟ့ၣ်နၤတၢ်ဂ့ၤတၢ်ဝါကတၢၢ်တမံၤနၤ မ့ၢ်နသးလီယၤနၤ. ဒီးစီၤက့ၤတဲအီၤဖု သးလီမတၤလီၤ. တၢ်တဲအီၤဖုလံဧၢ, တၢ်ဂ့ၤတၢ်ဝါတခါအံၤန့ၣ် ဒ်သိးလၢဘီၣ်သိၣ် ဒ်သိးလၢနထံၣ်ဘၣ် လၢညါခါဖုနီၢ်ဘၣ်ဒံးဧါဖုတဲ လၢနဖိသၣ်ခါန့ၣ် ဖုလဲၤမၤပူၤဖျဲးနၤအၢ တၢ်တဘျီန့ၣ် ဒ်အဘီၣ်သိၣ်ကွၢ်ဖုဘၣ်နီတမံၤဘၣ် နသးလီတၢ်ကျါန့ၣ်. စီၤက့ၤတဲအီၤအါဖု သးလီဝဲသ့တၢ်တရၢန့ၣ် မၤသ့ယီၤ အါအါ မၤသ့ဝဲသ့ဖုတဲ ဖုတၢ်အိၣ်တခိၣ်ဝဲနၤ, ပှၤဖုကသံၣ်ပှၤကိးလၢကသံၣ်ပံကသံၣ်ကျၢၤမးဖုတဲ, ဖုဒုးအဲၣ်ဒိးဟ့ၣ်နၤနၤဧၢ, ဘၣ်မနုၤအဃိလဲၣ် ပှၤဖုလံၤခွါဒုးအိၣ်ဒီးနၤတဂၤယ့ၢ်လီၤ, ဖုဒုးဖုကွၢ်ဒုးပှၤနၤဒုးနွါလ့ခိၣ်ယ့ၢ်လီၤ, ဘၣ်ဆၣ်သနာ်က့ဒုးဖုဒုးဖုထံၣ်ယ့ၢ်မး တၢ်လၢနန့ၢ်ဘၣ်တၢ်ဂ့ၤတၢ်ဝါဒုး နမ့ၢ်သူလၢကျဲဂ့ၤကျဲဘၣ်ဒုး နကန့ၢ်တၢ်ဘူၣ်ယ့ၢ်မး တဘျီန့ၣ် စီၤက့ၤတဲအီၤဖု သ့ၣ်ညါမ့ၢ်ဘၣ်သးဟ့ၣ်ဟ့ၣ်ယၤ, တဘျီန့ၣ် ပှၤတၢ်တဲဝဲအိၣ်ခိးဒီးဖဲန့ၣ်တသီခံသီန့ၣ် တုၤလၢလါပှဲၤပှဲၤဆဲးခိၣ်ထံန့ၣ် ပှၤ ဖုသးပှၢ်န့ၣ် ဆဲးန့ၢ်ဝဲစီၤက့ၤလၢကသံၣ်ပံကသံၣ်ကျၢၤနၤဧၢ, ပှၤအဝဲဆဲးန့ၢ်ဝဲကသံၣ်ပံကသံၣ်ကျၢၤန့ၣ် ပှၤဖးပျဲၢ်ဆဲးဝဲစးထီၣ်လၢကိာ်ဘိခါလီၤန့ၣ် လီၤဒီးလီၤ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  ပှၤဆဲးဝဲလၢအံၤပဲာ်လၢန့ၣ်ပဲာ်န့ၣ် လီၤတုၤလၢခီၣ်ညါသးခိၣ်ကၠီနၤ ဝဲတုၤလၢဖုသးပှၢ်ဆဲးန့ၢ်အဝံၤန့ၣ်န့ၣ် ဖုသးပှၢ်န့ၣ် ထီၣ်အုးဒီးဝဲဃဲးပၢ်ငါဖဲန့ၣ်တဘ့ၣ်နၤ, လၢစီၤက့ၤန့ၣ် တပာ်သူၣ်ပာ်သးန့ၣ် ဖုသးပှၢ်ကျီယါမးစီၤက့ၤချၢခံန့ၣ် ထူၣ်ထူၣ်ထူၣ် ဝဲခံထံၣ်သၢထံၣ်ဝဲန့ၣ် စီၤက့ၤဘၣ်နီတမံၤလိာ် ဖးပျဲၢ်ကိးလီၤ ဟ့ၣ်ဖု, အ့အ့ နကျီယါလၢဃဲးကနၣ်ဝါဂူာ်ဝံၤန့ၣ်ဟါ, ဖုသးပှၢ်န့ၣ်ဒီး ဖုလံၤ မ့ၢ်နၤဒုးတဘျီညါဒုးနပံနကျၢၤလံ, ဖုတဲပှၤစီၤက့ၤဒုးသးခုဝဲဒိၣ်ကတၢၢ် အဘျီန့ၣ်န့ၣ် ဖုသးပှၢ်န့ၣ် တၢ်တဲဝဲပှၤတုၤလၢဆဲးန့ၢ်ဝဲစီၤက့ၤကသံၣ်ပံကသံၣ်ကျၢၤဝံၤန့ၣ် ပှၤကသံၣ်တခိၣ်န့ၣ် တၢ်ဖးဂ့ၤညါက့ၤနၤဧၢ, ဖုသးပှၢ်န့ၣ် တဲပျးဘၣ်ဃးလၢတၢ်သိၣ်တၢ်သီ ဒီးအတၢ်ဒုးတၢ်ထုက့ၤန့ၣ် ဝဲဝံၤတဘျီန့ၣ်န့ၣ် ဖုသးပှၢ်န့ၣ် အိၣ်မူကဒီးဝဲဒီးစီၤက့ၤဖဲန့ၣ် အဝဲတနွံယၤခံနွံယၤဖဲန့ၣ်ဒီး ဖုသးပှၢ်န့ၣ် ခိၣ်လီၤဘၢဒီးဖုသးပှၢ်န့ၣ်သံ တၢ်ကစၢ်သးပှၢ်သံဒီးဖုသးပှၢ်န့ၣ် နံၣ်လၢ 60 ဘျဲၣ် 70 ညါ အဂၤတမံၤန့ၣ်ဒီး ဖုသၣ်ပှၢ်န့ၣ် တၢ်တဲဝဲပှၢ်ဘၣ်ဒီးဘၣ်ဒိလၢညါဘီၣ်ခါဒုး ဘၣ်ဒိကအိၣ်ယၤသုနီၤ လၢအတၢ်နးနးတုၤတုၤလၢကဲဒၣ်ဝဲတၢ်ဆူးတၢ်ဆါန့ၣ် သံခါဒုးပှၢ်တမ့ၢ်လၢပှၢ်လၢနံၣ် 80 90 ဘၣ်နီၤ 70 60 ဘျဲၣ် 70 ဖဲန့ၣ်လီၤ. ဝဲတဘျီန့ၣ်တုၤလၢဖုသၣ်ပှၢ်သံန့ၣ် စီၤက့ၤဒုးဘၣ်မၤဂ့ၤမၤဝါက့ၤဖုသၣ်ပှၢ်တဂၤန့ၣ် ဝဲတုၤလၢစီၤက့ၤမၤဂ့ၤမၤဝါက့ၤဝဲဝံၤန့ၣ် တဘျီန့ၣ် ပှၢ်ဝဲအိၣ်ဝဲလၢဒၢးတဖျၢၣ်န့ၣ် အိၣ်ဝဲတဂၤန့ၣ် ဝဲယံာ်ထီၣ် ယံာ်ထီၣ်တဘျီန့ၣ် အိၣ်ဒီးဖဲန့ၣ်ခံလါသၢလါအါ ကနၣ်ဝဲတလိၤညါဘၣ်. တဘျီန့ၣ်ဒ်သိးလၢဖုသၣ်ပှၢ်တဂၤန့ၣ် ဘုၣ်ပာ်ဝဲတၢ်ဝံတၢ်နါတၢ်ဝံတၢ်ကလၤ အဝဲဟ့ၣ်လီၤဝဲစီၤက့ၤတဘျီန့ၣ် ပှၢ်တၢ်တဲဝဲစီၤက့ၤန့ၣ် တသူၣ်ဘၣ်သးလီဝဲဘၣ်နၤဧၢ စီၤက့ၤပျၢ်က့ၤဝဲလၢကၠီ တၢ်မ့ၢ်သးတမ့ၢ်လၢပျၢ်က့ၤဝဲလၢပျၢ်ဝဲအတၢ်ဟးကဲထီၣ်တၢ်အၢတၢ်သီလၢအဂၤတမ့ၢ်ဘၣ် အဝဲမၤဂ့ၤမၤဝါဝဲမုၢ်မုၢ်နီၢ်နီၢ်ယံာ်လီၤနၤဧၢ. ဝဲတုၤလၢစီၤက့ၤပျၢ်က့ၤလၢကၠီတဘျီန့ၣ်န့ၣ် ဒၢးတဖျၢၣ်န့ၣ် ပှၢ်ဖးပျဲၢ်ဃိလီၤဝဲဝံၤန့ၣ် ဒွဲၣ်ထီၣ်က့ၤနၤ အဝဲဒွဲၣ် ပှၢ်တဘျီညါတၢ်တဲဝဲစီၤက့ၤန့ၣ် အိၣ်ဒီးဖုသၣ်ပှၢ် ဖုသၣ်ပှၢ်သိၣ်အီၤသီဘၣ်ဃးလၢကျဲဂ့ၤကျဲဘၣ်န့ၣ် ပှၢ်ဖးပျဲၢ်န့ၣ် အကျဲလိၤတၢ်တကဲးကဲးယံၤနၤဧၢ အသးပူၤန့ၣ်ဒ်သိးလၢတၢ်ဂ့ၤတၢ်ဝါန့ၣ် အတၢ်ဟဲကဲထီၣ်ယသးယံၤနၤ ဝဲတဘျီန့ၣ်တၢ်တနံၤန့ၣ် ပှၢ်ဖးပျဲၢ်ဒုးဝံဒီးကီးဝဲထၢၣ်ဖိတဖျၢၣ် ကပၤန့ၣ်ဃ့ၢ်ဖိတဘ့ၣ်နီၤ ဒ်သိးလၢကျိဖိဝၣ်ဖိဒီးအတၢ်တအိၣ်ဘၣ် ဖးပျဲၢ်ဟဲက့ၤလီၤဝဲလၢတဝီပူၤန့ၣ် ဒ်သိးလၢတၢ်သူၣ်ဟ့သးကါဝဲဖါတံၢ်တဂၤန့ၣ် ဒုးတအိၣ်လၢၤဘၣ်. အဝဲဟဲက့ၤလီၤန့ၣ် ဒွးဝဲ ဖါတံၢ်တဂၤတၢ်ဟဲအီၣ်ဘၣ်စုလီၢ်ခီၣ်ခိၣ် မ့ၢ်ဖိထံဖိလၢခီၣ်ထံးခီၣ်ဘိခါဒုး က့ၤလီၤအိၣ်ကိးညီထံၣ် ဝဲဘျီန့ၣ် အဝဲဟဲက့ၤကဘၣ်ဖဲန့ၣ်မုၢ်ထူၣ်တၢ်န့ၣ် အဝဲဟဲက့ၤတုၤနီၤ တၢ်ဟဲက့ၤလီၤဝဲတုၤဘျီန့ၣ် ကိးဝဲတံၢ် တံၢ် အတၢ်အိၣ်လၢအမါဂၤနၤ တၢ်တဲအီၤဒီး ဖလီၢ်ဖိဒိၣ် မ့ၢ်တဂၤကိးဂၤလီၤ တၢ်တဲအီၤမုၢ်ဂၤယၤလီၤစီၤက့ၤ ဟါ စီၤက့ၤအီၤ တဘျီန့ၣ် မုၢ်ဂၤန့ၣ် ဟဲက့ၤညါ ကွၢ်လီၤဝဲ ဝဲထံၣ်လၢစီၤက့ၤန့ၣ် ဖိသၣ်ခွါဒီးတၢ်တဲအီၤ ဒီးဖိဒိၣ် ဟဲက့ၤထီၣ်လၢဒီပုၢ်ဝဲၢ်လၢမုၢ်ဂၤတၢ်ဟဲထီၣ်ဟဲထီၣ် စီၤက့ၤန့ၣ်လဲၤထီၣ်လၢဒီပုၢ်နၤ တဘျီန့ၣ်န့ၣ် အဝဲတဘ့ၣ်အဖိလီၤန့ၣ်န့ၣ် မုၢ်ဂၤန့ၣ် ကၠီဖျဲးဒီးဖိဒိၣ် နလီၤမၢ်ဒီးတဘျုးလၢအနံၣ်ညါအံၤ ဒီးနဘျီညါနဖိသၣ်ခွါတုၤနဒိၣ်တုာ်ခိၣ်ပှဲၤလံမုၢ် မုၢ်ဂၤတဲ နအီၣ်မ့ၤအီထံဝံၤလံဧါ မုၢ်ဂၤအီၣ်မ့ၤအီထံဝံၤလၢမုၢ်ဂၤလံ ဝဲဘျီန့ၣ် ကၠီဝဲ မုၢ်ဂၤတဂၤန့ၣ် တၢ်ကၠီလၢမ့ၢ်နလဲၤအိၣ်ဖဲလဲၣ်လီၤမၢ်န့ၣ် အဝဲတဲဝဲတစဲးဖိတမှဲဖိနီၤ တဲဝဲလီၤဘူၣ်လီၤဘၢဝဲသ့သ့ဘၣ်ဘၣ်က့န့ၣ် တဘျီန့ၣ်မုၢ်ဂၤန့ၣ် စီၤက့ၤန့ၣ် နတၢ်အိၣ်ပှၤမုၢ်ဂၤဧၢ အဒုးပှၢ်သးဘၣ်စံးဘျုးစံးဖှိၣ်နၤဒီးတံၢ်ယဲၢ်လီၤနီၤ ဟဲအိၣ်ဘၣ်လၢနဟံၣ်နဃီလၢညါခီၣ်ထံးခီၣ်ဘိခါန့ၣ် မ့ၢ်ကဲလၢနူၢ်က့ၤနၤက့ၤနၤက့န့ၣ်နီၤ သးအီၣ်ဘၣ်နစုလီၢ်ခီၣ်ခိၣ် ဝဲစီၤက့ၤန့ၣ် တၢ်တဲဝဲသးဂ့ၤထီၣ်ကဲကဲယဲၢ်နၤဧၢ တဘျီန့ၣ်စီၤက့ၤန့ၣ် မုၢ်ဂၤ ယဖါတံၢ်တဂၤမ့ၢ်အလဲၤဖဲလဲၣ်နီၤ ယအဲၣ်ဒိးတဲသကိးဝဲဒၣ်ဒီးအီၤဒီး တၢ်တဲအီၤပှၢ်ဖိဒိၣ် နဖါတံၢ်တဂၤန့ၣ် ပှၢ်ဟးဒီဒီနံၤအ့စူၣ်အ့န့အ့န့ ဟးအီသံးဟဲက့ၤမ့ၢ်တုၤလၢဒၢးန့ၣ် အ့န့ပှၢ်တီၢ်ဘၣ်ဒီးမုၢ်ဂၤဘျီဘျီနၤဧၢ မ့ၢ်တဲလၢတီၢ်လၢမုၢ်နၤခီ တၢ်တီၢ်ဃါတဘၣ်နီတမံၤဘၣ် ဝံၣ်အဝဲမၤလၢမံၤနီၣ်က့ဝးဒဲတီၢ်မုၢ်ဂၤန့ၣ် မုၢ်ဂၤနကွၢ်အံၤ အဝဲကွၢ်ဝဲအခီၣ်ဒ့န့ၣ် ပညိၣ်နီၣ်မးတဘိတဘိ ပှၢ်စီၤက့ၤကွၢ်ဒီး တၢ်တဲဒီးမုၢ်ဂၤ ဖါတံၢ်တဂၤလၢညါဒီးတထံၣ်မးလၢမၤဒူးမၤဒၢးနီတဘျီဒီး တၢ်တဲသ့ၣ်ညါယံၤဘၣ် စးထီၣ်ဖဲန့ၣ်အဖိခွါသံန့ၣ်မ့ၢ်အ့ တဲတသ့လၢၤဘၣ်နၤ ဖိဒိၣ်သူၣ်ဂဲၤမီၤန့ၢ် ဒီးတဘျီတခီၣ်န့ၣ်ဒီး သးထီၣ်တၢ် တီၢ်ဘၣ်ဒီးသး တီၢ်ဘၣ်ဒီးဒံၣ်အဖိလၢအဂၤန့ၣ် မၤတဘၣ်ဘၣ်ဖါတံၢ်ဂၤန့ၣ် ပဘၣ်နၢ်ပၢၢ်အီၤန့ၣ်လီၤ. ဝဲဘျီန့ၣ် တဲတဲသကိးတၢ်တဘျီဖိန့ၣ်လၢ အဝဲတၢ်လီၢ်ခံန့ၣ် ပှၢ်ပှၢ်ဟဲတဂၤနၤဧၢ ပှၢ်ညါထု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  ဝဲကိးဝဲမုၢ်ဂၤ ဝဲမုၢ်ဂၤ မုၢ်ဂၤအိၣ်ဧါမုၢ်ဂၤ အိၣ်လီၤမုၢ်ဖိဒိၣ် မုၢ်ဂၤဧၢ လၢန့ၣ်ဖါတံၢ်အ့ၣ်လိာ်သးလံ နဝၤအ့ၣ်လိာ်သးလံနၤဧၢ လဲၤပြဲးက့ၤ ဝဲဒ်ပပြဲးတဘူၣ်ဘၣ်. မုၢ်ဂၤတဂၤန့ၣ် ပှၢ်ဖုပှၢ်တဂၤအံၤ ဟးအီသံးအီၣ်မ့ၤဒီးအ့ၣ်လိာ်ကဒီးသးလံနၤ. ဝဲမုၢ်ဂၤန့ၣ် စံၣ်လီၤထုနၤ တဘျီန့ၣ်စီၤက့ၤတဲ ဝဲမုၢ်ဂၤ ယဘၣ်လဲၤပိာ်နခံတဂၤစံးသုနၤ ဒီးဟဲသု ဝဲစီၤက့ၤန့ၣ် တၢ်တဲဝဲပာ်တ့ၢ်ဝဲအထၢၣ်အမိၢ်ဖဲန့ၣ် လဲၤဝဲကစၢ်တဂၤန့ၣ် ပျးထီၣ်ဝဲမုၢ်ဂၤဒီးပှၤတဝီဖိဖိသၣ်ဖဲန့ၣ်တဂၤန့ၣ်ခံန့ၣ် လဲၤဒီးလဲၤ ဝဲလဲၤဝဲလၢတဝီနၢ်ပၢၢ်ထံးလၢဘၣ်ခီတဖၣ်န့ၣ် အိၣ်ဒီးပှၤဆါသံဆဲးဖဲန့ၣ်တတီၤယံၤနၤဧၢ တမ့ၢ်လၢပှၤဆါဝဲဘၣ်မးနီၤ တဲဝဲဒ်မ့ၢ်တဲလၢပှၤဆါသ့ၣ်သ့ၣ်လီၤ တၢ်ပှၤဒိသံးအီၣ်မ့ၤအလီၢ်ဖဲန့ၣ်တတီၤန့ၣ် တဘျီန့ၣ် ဝ့ၢ် တၢ်သီၣ်ညါမး ဟၢယၤ ဝါ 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 ဝူဒီး ဟါ ဝ့ၢ်တၢ်သီၣ်ညါမးန့ၣ် တဘျီန့ၣ် ပှၤဒူဖိတဝီဖိပှၤလဲၤကွၢ်မးတဂၤတဂၤနၤဧၢ စီၤက့ၤဒီးမုၢ်ဂၤဖဲန့ၣ်တဂၤန့ၣ် လဲၤတုၤန့ၣ် စီၤက့ၤကွၢ်ဒံးဖုမးဆၢဖုနၤ ဝ့ၢ် အဝဲထံၣ်ဝဲအဖါတံၢ်တဂၤန့ၣ် အီၣ် ပာ်ပျဲၢ်ထိးဒီးပှၤဖိသၣ်ခွါဒိၣ်ထီၣ်သီဖဲန့ၣ်တရၢန့ၣ် ပှၤဖိသၣ်ခွါဒိၣ်ထီၣ်သီဖဲန့ၣ်တရၢန့ၣ် ဝ့ၢ်အတၢ်တဲဝဲတၢ်အိၣ်မးဃီဂၤခွံဂၤနၤဧၢ ဝ့ၢ်အတၢ်မူၤသံးနၤ ပှၤအီသံးဖိဝဲ နသ့ၣ်ညါတၢ်လီၤ တၢ်လၢပှၤအီသံးဖိညါမညီဒု တၢ်တဲဝဲထိတ့ၢ်ယီၤတ့ၢ်ခးပာ်အုၣ်ဝဲဖါတံၢ်တဂၤန့ၣ် ဝ့ၢ်ခးပာ်အုၣ်ဖါတံၢ်တဂၤန့ၣ် ထိသုသ့ၣ်မ့ၢ်ဘၣ်တထံၣ်ဒု နၢ်ကိၢ်လၢဆံးဘီအံၤလီၤ. ဝဲတဘျီဖိန့ၣ် ပှၤကွၢ်ပှၤပြဲးတဘူၣ်နီတဂၤနၤ ပှၤဒူဖိတဝီဖိကတၢၢ်နၤဧၢ ဒီးထွံၣ်တရံးဆးပီၣ်မဲာ်သးတရၢဒီး ဝ့ၢ်ဒီးအီသံးအီၣ်မ့ၤမူဒီးအ့ၣ်လိာ်ဖုသး ဝ့ၢ်တၢ်အံၤဒ်လၢခံဒုဆါသံကဲလၢၤဘၣ်နၤဧၢ မုၢ်ဂၤန့ၣ်ကွၢ်တၢ်ယၤခီယၤခီ မုၢ်ဂၤကိးပကၠီဝဲပှၤဖုပှၢ် ဒီးနဟးအံးလိာ်သးဒီးပှၤဖိဒံဖိသၣ်ပှၢ်န့ၣ်ဘၣ်လံဧၢ, ဒီးပတုာ်က့ၤအီၤနၤ, ဝဲတနၢ်ဟူဘၣ်. စီၤက့ၤကွၢ်တၢ်ယၤခီယၤခီ ပှၤပှၤပှၤဖါတံၢ်တဂၤဒုးမၤတၢ်ဒီးပှၤဖိဒံဖိသၣ်တရၢဒုး ပိာ်တလၢလံ အကဘၣ်လဲၤပြဲးက့ၤအီၤထံၣ်နၤ. စီၤက့ၤလဲၤလီၤန့ၣ်, စီၤက့ၤလဲၤလီၤထုးထုး ဟဲခွါခွါခွါ, ဘၣ်လံဘၣ်လံ, နသုတရၢဒီးမူသံးမူမ့ၤဒီးပှဲၤန့ၣ်ဘၣ်လံနၤ. ဝဲစီၤက့ၤလဲၤလီၤပြဲးဝဲ နီၢ်ဖီၣ်ဝဲပှၤဖိသၣ်ဖဲန့ၣ်န့ၣ် တဂၤခံဂၤ, မၤဒ်မူဂဲၤတၢ်ကပၤန့ၣ် လဲၤလီၤတုၤလၢဖါတံၢ်တဂၤန့ၣ်အိၣ်န့ၣ်, အဝဲလၢကဖီၣ်ဒီးဖါတံၢ်ဂၤန့ၣ် ဖါတံၢ်ဂၤန့ၣ် ပှၤဘၣ်ခးပၢအဝဲလီၤဃံၤနၤဧၢ. ဖါတံၢ်ဂၤန့ၣ် ဆိကမိၣ်လၢပှၤဖိသၣ်တရၢနၤ ဝဲဖါတံၢ်ဂၤန့ၣ် လၢယၤမၤစီၤက့ၤမဲာ်သး ဖီၣ်ဖးဖီၣ်ဖးဖီၣ် ဝဲဖါတံၢ်ဂၤန့ၣ် ထိသ့ယံၤနၤဧၢ. ထိခးပၢအုၣ်မၤစီၤက့ၤန့ၣ်, ဝဲစီၤက့ၤန့ၣ် တတဲဝဲတမၤနီတမံၤယံၤဘၣ်နၤ စီၤက့ၤတဲ ဟဲဖါတံၢ်, ယၤလီၤယၤလီၤ စီၤက့ၤလီၤ. လၢပှၤဖိသၣ်ဖဲန့ၣ်ခံဂၤသၢဂၤအကျါန့ၣ် ပှၤလၢန့ၣ်ခီဒုး အဘၣ်လၢပှ့ၤဒီးဘၣ်ကသံၣ်ထီၣ်ယံၤနၤဧၢ လၢလုၢ်ကျိာ်န့ၣ်, အ့ဟ့ စီၤက့ၤတဂၤခံမ့ၢ်သးနသံလၢပျၢၤလၢကီၢ်န့ၣ် ဟဲက့ၤပဒီးဝ့ၤဝးဝးလီၤ ပှၤယၤစီၤက့ၤန့ၣ်, ယၤဒီးစီၤက့ၤလၢကၠီနၤအါ ဖါတံၢ်ဂၤန့ၣ် မ့ၢ်ကၠီသူကၠီဝါမသ့ၣ်ညါဘၣ်, ယၤစီၤက့ၤစီၤက့ၤ, ဝံၣ်တၢ်တဲဝဲအမၤကဒါက့ၤလၢစီၤက့ၤဘၣ်ဒီး, တၢ်ဘံၣ်အဖီန့ၣ် ပှၤ, စီၤက့ၤန့ၣ် ကကသံၣ်ထီၣ်ယံၤလီၤနၤဧၢ, ဝဲပှၤဒိးတံၢ်ဝဲစီၤက့ၤဖဲန့ၣ် အိၣ်သၢဂၤလွံၢ်ဂၤနၤ, တၢ်ဘံၣ်အဖီန့ၣ် စီၤက့ၤကိးပသူထီၣ်, အီၤန့ၣ် ဝ့ၢ်ဖးပျဲၢ် ပှၤဖိသၣ်ရၢန့ၣ် ဖီလၢာ်ကၠီယၤ, ဖိသၣ်ရၢန့ၣ် ကဘၣ်ဆံဃိးဆံခွံတနီၤ 20 တနီၤ 21 နံၣ်တနီၤန့ၣ် တၢ်ဘံၣ်အဖီန့ၣ်, စီၤက့ၤထီၣ်အုၣ်ထီၣ်ဝဲဝဲထီဒူဖဲန့ၣ် ပှၤဆါအီၤသံအဒၢးဖီလာ်ဖဲန့ၣ်တဘိန့ၣ်, ကဘၣ်လၢခံချံဘျဲၣ်ဘျဲၣ်န့ၣ်, စီၤက့ၤထီၣ်ပသံမးသုသ့ၣ်နၤ ဆွံဖးဖးဖးဝဲ စီၤက့ၤထီၣ်န့ၣ်ဒီးတၢ်တဲဝဲဧၢ, ခိၣ်ဘံၣ်တၢ်နၢ်ဘံၣ်တၢ် ခိၣ်သဲးဖးမဲာ်သးသွံၣ်လီၤ ဝ့ၢ်စုဒ့ခီၣ်ဒ့သွံၣ်လီၤနၤဧၢ ဒီးဖါတံၢ်ဂၤန့ၣ် စီၤက့ၤထီၣ်ဒ်န့ၣ်ဟု, တၢ်ဘံၣ်အဖီန့ၣ် ပှၤတရၢန့ၣ်တၢ်လၢာ်ကၠီ, ပှၤမုၢ်လံမုၢ်ပှၤဖုဒံဖုပှၤရီန့ၣ်ပှၤဟု, ဝ့ၢ် ဖိဒိၣ်ခွါ လၢ်လံ, ထံၣ်ဘၣ်လၢဖိသၣ်ခါသူၣ်ဂဲၤကိးညါဒီး သးပှၢ်သူၣ်ဂဲၤလီၤဒီး ဝ့ၢ်လီၤဘျံးလီၤလံ, ပှၤမၤဘူးတဘူၣ်န့ၣ် ပှၤတၢ်ကၠီ, ဝဲမ့မ့ၢ်လၢဖါတံၢ်ဂၤန့ၣ် ပှၤတဲဝဲပှၤမၤဒၢးအီၤန့ၣ် ဘၣ်ဒီးတဘၣ်နီတမံၤယံၤဘၣ်နၤဧၢ, တၢ်မ့ၢ်သးဝဲဖးပျဲၢ်မူသံကွံလံက့ၤ အမါဟဲက့ၤ, မါဟဲက့ၤ, ထွံၣ်က့ၤအီၤန့ၣ်, ဟဲက့ၤဟဲက့ၤတုၤလၢအဒၢးနၤ ပှၤဟဲက့ၤတုၤလၢဒၢးလီၤန့ၣ်န့ၣ် မၤသ့မၤဘၣ်လၢၤဘၣ်. စီၤက့ၤဃီဒီး ပှၤတၢ်တဲဝဲအိၣ်ဝဲတုၤလၢကသံၣ်လီၤယၤ ကသံၣ်ထီၣ်ဒီး ပှၤတၢ်တဲဝဲခိၣ်တီခါတထ့သးန့ၣ်ယံၤနၤဧၢနီၤ စီၤက့ၤန့ၣ် မၤမၤဝဲလၢအဂ့ၤယံၤလီၤနၤ, ဘျီဒီး စီၤက့ၤန့ၣ် အဝဲဟဲက့ၤတုၤလၢမုၢ်ဂၤတဂၤဒီးဒၢးန့ၣ် သ့ဃၢၤက့ၤစုသ့ဃၢၤက့ၤခီၣ်, ထွါသူထွါပျီက့ၤသးဃဲန့ၣ် က့ၤထီၣ်ဝဲလၢမုၢ်ဂၤတဂၤဒီးဒၢးပူၤန့ၣ် တဘျီန့ၣ် ဒ်သိးလၢအဖိမုၣ်နီၢ်သ့ၣ်, အဖိမုၣ်သ့ၣ်တၢ်တၢ်ဟးလဲၤလၢခုးလၢသံးဟဲက့ၤသ့ၣ်ညါဘၣ် ဖီအီၣ်တ့အီၣ်တၢ်တကူသ့ၣ်န့ၣ်, ဝဲကွၢ်ဝဲအပၢ်တဂၤဒီး တဘံၣ်အဃိန့ၣ် တၢ်တဲဝဲအပၢ်န့ၣ် မံဘၣ်သနာ် မံမံကဘၣ်လၢ မုၢ်ဃ့ၢ်မုၢ်ဟါလီၤဖဲန့ၣ် 5 နၣ်ရံၣ် 6 နၣ်ရံၣ်ကန့ၣ်သ့ အဒံၣ်ဖိတရၢန့ၣ် အီၣ်မ့ၤဝံၤလၢာ်လံ ခွဲးပာ်န့ၢ်အမိၢ်ပၢ်မ့ၤခိၣ်ထံခိၣ်နီၤ စီၤက့ၤသ့ၣ်ဒုးအီၣ်မ့ၤဝံၤလၢာ်လံ. တဘျီန့ၣ်န့ၣ် ဝဲဖါတံၢ်ဂၤန့ၣ် မဲာ်တပှၢ်တနၤဂၢၢ်လံ. အဝဲဖးပျဲၢ်ဂၢၢ်ဒီးန့ၣ် ကဒူဒူကဒ့ဒ့နၤ, တဘျီဝဲန့ၣ်ဟု, ဟဲ, စီၤက့ၤ, နဟးဖိဒိၣ်, တၢ်တဲအီၤဖါတံၢ်ဧၢ ယၤလီၤနၤစီၤက့ၤ, လၢန့ၣ်ခီစီၤက့ၤန့ၣ် ထံၣ်ဒီးန့ၣ် ပှၤဒ်သိးဒီးစီၤက့ၤန့ၣ် သူၣ်ခုသးခုယ့ၣ်, တၢ်မ့ၢ်သးမ့ၢ်လၢဖါတံၢ်ဂၤန့ၣ် ပှၤဝဲထံၣ်ဒီးဝဲစီၤက့ၤန့ၣ် ဒ်သိးလၢသးထီၣ်တၢ်တစိၤက့ၤနၤဧၢ. တဘျီန့ၣ် ပှၤဖးပျဲၢ်တဲတၢ်နၤ, အဝဲတၢ်တဲအီၤ ဟဲဖိဒိၣ်, နဟဲက့ၤမၤမတၤဒုလၢယဟံၣ်ယဃီလဲၣ်ဟု, နၤန့ၣ် နတမ့ၢ်ပှၤကူပှၤကညီလၢအဂ့ၤဘၣ်, နလဲၤအိၣ်ဒီးဖုသးပှၢ်တဂၤန့ၣ် နဆိကမိၣ်န့ၣ် ဖုသးပှၢ်န့ၣ် နယတသ့ၣ်ညါဂ့ၤအကျိၤဘၣ်န့ၣ် ယဖါတံၢ်တဂၤန့ၣ် ကဲဝဲပှၤအၢပှၤသီ နၤဒုန့ၣ် ကဲပှၤအၢပှၤသီလီၤ, နဟူဧါ, နဟဲက့ၤထီၣ်လၢယဟံၣ်ပူၤ နီၢ်ကဲးတဂ့ၤ က့ၤလီၤ. ဝဲတဘျီနၤမါတဲအီၤ ဟ့ၣ်ပှၤဖုပှၢ်, ဖိဒိၣ်တဂၤ နတဲဖိဒိၣ်ကန့ၣ်သ့ဝဲလဲၣ်, တၢ်တဲအီၤဖိဒိၣ်, နပၢၤဃီဖါတံၢ်တဂၤက့ၤ, နဖါတံၢ်တဂၤဒုးအၢပှၤတဃဲယလီၤ, ကဲထီၣ်သးတဘျီညါကလဲၣ် သ့ၣ်ညါဘၣ်နခိၣ်နလီၤဟဲဒံးခဲဃီနၤ ဒီးခိၣ်တီခါဒုးစီၤက့ၤဒုးတပာ်ဒ့ၣ်ပာ်ကမၣ်ဖါတံၢ်ဘၣ်နီၤ, အဝဲအိၣ်ဝဲလၢပှၤဒၢးဖဲန့ၣ်တထံၣ်တထံၣ်န့ၣ်, တဘျီန့ၣ်မၤဖဲန့ၣ်ခံဘျီသၢဘျီ ပှၤဖါတံၢ်ဂၤန့ၣ် တအဲၣ်ကိးဘျီဒီးတဘျီတကးဘၣ်န့ၣ်, ဝဲဖါတံၢ်ဂၤန့ၣ် ဆိးပၠးထုပၠး နၤန့ၣ်နမိၢ်နပၢ်တသးလီနၤမးနဟူဧါဟု, နတကဲဖိလၢအဂ့ၤအဝါဘၣ်, ခီဖျိလၢနဃိန့ၣ်လီၤ, နဟဲအိၣ်လၢသးဟံၣ်သးဃီန့ၣ် သးဖိခွါသံန့ၣ် ခီဖျိလၢနဃိလီၤ, နနၢ်ဟူဧါ, နဟးဒီးနဟးလၢပျုၤပူၤ ဆူပူၤဘီက့ၤမုၢ်ပူၤန့ၣ် နဟး တၢ်မိၣ်ဟးနသး နဟးန့ၣ်နဟးအီၤတဂၤမး, နကွဲဒီးယဖိ, ဝဲအ့ၣ်ဟီနၤ, ဝဲဖါတံၢ်ဂၤန့ၣ် ဆိးဆိးထုထုယံာ်ထီၣ်ယံာ်ထီၣ်န့ၣ်, ဝဲတၢ်တဲဝဲစီၤက့ၤဒုးတူၢ်ဝဲတန့ၢ်လၢၤဝဲက့ၤဘၣ်နၤဧၢ, စီၤက့ၤပှံတဂၤယံၤနၤ, ဖါတံၢ်တဂၤအံၤ နကတဘၢဘၢညါနၤဧၢ, ယဟဲက့ၤ ယအိၣ်ဒီးနၤဒီး ယမၤမးလၢတၢ်သူၣ်ဂ့ၤသးဝါ ယဖီၣ်ယုၢ်တ့ၢ်အီၤ ယမၤမးလၢအဂ့ၤကတၢၢ် နထံၣ်မးလၢယအၢယသီ, လီၤတူၢ်သံ, နဝဲဒၣ်, တနၤန့ၣ် ကကဘီတပှၢ်တနၤဒံး, တၢ်တဲဝဲတၢ်တနၤန့ၣ် စီၤက့ၤန့ၣ် ဝံဒီးဝဲတၢ်တဟါန့ၣ်, အဝဲတၢ်တနၤန့ၣ် ကဘၣ်လၢ 8 နၣ်ရံၣ်ဘျဲၣ်ဘျဲၣ်န့ၣ်, စီၤက့ၤန့ၣ်တအိၣ်လၢဟံၣ်လၢၤဘၣ်. ပှၤဝံဒီးအတအိၣ်လၢဖါတံၢ်တဂၤန့ၣ်လၢၤဘၣ်, ဝံဒီးဝဲအထၢၣ်တဖျၢၣ် လါကပၤန့ၣ်ဃဲးတဘ့ၣ်န့ၣ် ဖါပျဲၢ်စံၣ်လီၤထုး ပှၤတသ့ၣ်ညါနီတဂၤဘၣ် လဲၤဝဲလၢတဝီဃၢၤန့ၣ် လဲၤဝဲလၢတဝီဃၢၤန့ၣ် တဘျီဖိန့ၣ် ပှၤဖါပျဲၢ်န့ၣ် ထီၣ်အုးဒီးဝဲတၢ်ဂီၤဖိလၢအထၢၣ်ပူၤဒုနီၤဧၢ, လၢအထၢၣ်ပူၤန့ၣ် တၢ်ဂ့ၤတၢ်ဝါအိၣ်က့နီၤ. ပှၤထီၣ်အုးဒီးဝဲတၢ်ဂီၤဖိမ့ၢ်တဒုန့ၣ် ဖါပျဲၢ်အထူဒီးဝဲတၢ်အူတၢ်ပီစံးသတး ဖိစံးသတး ဝါဆၢတၢ်ဖိဆၢတၢ်ဖိသတး ဖိစံးသတး ဖိဆၢတၢ်ဖိ အူဖး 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 သၢထံၣ်ဝံၤန့ၣ် ကွံာ်လီၤဝဲန့ၣ် တၢ်ကဲထီၣ်လၢတၢ်ကလၤတဒုနီၤဧၢ. တဘျီန့ၣ် စီၤက့ၤတဲဝဲ ကဲဖိခွါ, သးဖါတံၢ်တဂၤန့ၣ် နလဲၤဘံၣ်ဘီကီးဒံး နလဲၤဘီကီးဒံးနီၤ, ပဲာ်အၢပဲာ်သီမးတဘၣ်ဘၣ်န့ၣ်, ယသူၣ်က့ၤသးက့ၤ ကဲဖိခွါ, နလဲၤတထံၣ်. ဝဲတၢ်ဝံတၢ်ကလၤတဒုန့ၣ် ခုယလီၤနီၤဧၢ, တၢ်တဲဝဲစီၤက့ၤန့ၣ် မ့မ့ၢ်လၢအဖုဟ့ၣ်အီၤန့ၣ် အတၢ်အိၣ်ဒီဒူၣ်ညါ, တၢ်မ့ၢ်သးဝဲန့ၣ်ကစၢ်န့ၣ် တမၤဝဲအါဒုဘၣ် ကမၤတဒုခံဒုကန့ၣ်လၢသုနီၤ. တဘျီန့ၣ်ဒီး တၢ်ကလၤဒုန့ၣ်လဲၤလီၤမး, တၢ်ကလၤဒုန့ၣ်လဲၤလီၤမးတဘျီဖိဒီး တၢ်ကလၤဒုန့ၣ်ဟဲက့ၤန့ၣ်, တၢ်ကလၤဒုန့ၣ်ဟဲက့ၤလီၤဒုတဲအီၤ, တၢ်တဲအီၤဝံၤလံနၤ တဘျီညါန့ၣ်မၢယၤန့ၣ်, စီၤက့ၤန့ၣ်နီၤ နဒွးဘၣ်ဝဲသလီတူာ်သံဖုပှၢ်, နၤအံၤ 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 ဒၣ်ဝဲ, ဖါပျဲၢ်ကွၢ်ဒီးယၤခီယၤခီ ကက့ၤညီလၢအကစၢ်မိၢ်ကစၢ်ပၢ်အီၤဒံး ဆိကမိၣ်ဝဲလၢမိၢ်လၢပၢ်ဒုဒီး တၢ်နံၤပှဲၤလါပှဲၤဒု အတၢ်ကအဲၣ်ဂၤက့ၤအီၤက့ၤယၤသု, ဘျီန့ၣ် စီၤက့ၤန့ၣ် ကၢထီၣ်ဝဲအခံဒီးက့ၤဝဲဒၣ်လၢအမိၢ်အပၢ်လၢအကစၢ်ဒူကစၢ်တဝီန့ၣ် မ့မ့ၢ်လၢတၢ်တဲဝဲပှၢ် မ့မ့ၢ်လၢအမုၢ်ဂၤဖါတံၢ်ဟံၣ်ဖိဃီဖိတဒၢးန့ၣ်သု လၢဂီၤခီတဘျီန့ၣ် အဝဲမါန့ၣ်ဂၢၢ်တနၤဧၢ, အဝၤတဂၤန့ၣ်တဂၢၢ်တနၤ, အဝဲခီဆိကမိၣ်ဝဲလၢမးနီၤ ဝၤတလီၤဘှံးလီၤတီၤသု လဲၤဖီၣ်တ့ၢ်အီၤတၢ်ဒီးဒံးဖိတရၢန့ၣ် ကိးဝဲအဝၤ ဝၤတဂၢၢ်တလၢၤဘၣ်နီၤ, ကိးခံဘီသၢဘီလဲၤကွၢ်ဒံး ပှၤတဂၤကိးဘိကၢ်လၢပျၢၤဒီး ဝ့ၢ်မုၢ်ပှၢ်ကံကိးပသူန့ၣ်တထံၣ်လၢဖိဒိၣ်လီၤတဂၤက့ဘၣ်. ပှၤမၤတဘၣ်နၤ မုၢ်ဂၤတဂၤန့ၣ် ပှၤမၤတသ့မၤတဘၣ်လီၤဒုး ကဘၣ်မၤဂ့ၤမၤဝါက့ၤဝဲအဝၤန့ၣ်, မ့မ့ၢ်လၢပှၤဟံၣ်ဖိဃီဖိတၢ်ဂ့ၢ်တဘျီညါဒုးတဖျါလၢၤဘၣ်, ဖျါလၢစီၤက့ၤနၤ. စီၤက့ၤန့ၣ်က့ၤဒီးက့ၤ ပှၤက့ၤ က့ၤ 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 က့ၤဝဲ ပှၤဒီဒီမုၢ်ထူၣ်န့ၣ် ဖါပျဲၢ်တအီၣ်မ့ၤအီထံဘၣ်, ဟးအီၣ်လီၤသ့ၣ်သူဝၣ်သး ဟးဖျဲးအီၤတကွံမံၤတကွံသးသ့ၣ်ညါဘၣ်, ဟးအီၣ်တၢ်ရၢန့ၣ် ပှၤတၢ်တဲဝဲဝဲအီၣ်ညီနုၢ်လီၤဒီး အဟၢဖၢကးက့ၤနီၤ. နဝဲက့ၤ က့ၤ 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 ပှၤတၢ်တဲဝဲတုၤလၢမုၢ်ထူၣ် မုၢ်ထူၣ်မုၢ်ဃ့ၢ်လီၤဖဲန့ၣ် တနၣ်ရံၣ် ခံနၣ်ရံၣ်န့ၣ် ပှၤက့ၤလီၤဝဲတုၤလၢအတဝီဃၢၤနၤဧၢ. အဝဲက့ၤလီၤဝဲတုၤလၢအတဝီဃၢၤန့ၣ် ဝဲဖါပျဲၢ်ကသါဘၣ်ကလံၤဆှံ တဝီတဖျၢၣ်အံၤ ယတဝီဖျၢၣ်ယလီၤဖးလၢ ယဖိသၣ်ခါဒီး ယကွၢ်တနၤဘၣ်န့ၣ်မ့ၢ်ဝဲ, ဒီးကျဲတရၢအံၤ ကလီၤ ပျီထီၣ်ခဲထီၣ် ပျီထီၣ်ရၤလံ လၢတၢ်ကပိာ်ကပၤဒီးခဲဝ့ၢ်ကျဲပူၤဒီးပျီ ဒီးကျဲဒုးကဘၣ်ပျီဝဲသု. ဝဲဖါပျဲၢ်ကွၢ်ဒီးယၤခီ ယၤခီတၢ် ဒွးဝဲဒုးကက့ၤလီၤ ကက့ၤလၢတၢ်သူၣ်ခုသးခုအပူၤလီၤမးနီၤ. ဒီးက့ၤလီၤဖဲန့ၣ် ကဘၣ် 5 မံးနံးဧါ 6 မံးနံးဧါ လၢတၢ်မဲာ်ညါန့ၣ် ပှၤဝဲနၢ်ဟူဝဲလၢပှၤနံၤသီၣ်တဒူၣ်နၤဧၢ နံၤသီၣ်မးခုခု ခုခုနၤ ပှၤပိာ်ခွါကလုၢ်န့ၣ် ပှၤဖါပျဲၢ်က့ၤကွၢ်စၢၤဝဲကယီကယီဟု အဝဲထံၣ်လၢပှၤသၢဂၤနၤ အဝဲထံၣ်လၢပှၤသၢဂၤန့ၣ် တၢ်တဲဝဲ ပှၤသၢဂၤန့ၣ်နာ်က့ မ့ၢ်နွါလ့အသ့ၣ်ညါဘၣ် ဝ့ၢ်လိၤန့ၣ် ကွ့လ့ပာ်ကၠါ မ့ၢ်ကဲလၢတၢ်သးဃ့အီၣ်ဟီသ့ၣ်ညါယံၤဘၣ်နၤ ကွ့လ့ပာ်ကၠါဝဲဒီဒီတဂၤန့ၣ် ဝဲစီၤက့ၤကွၢ်ယၤခီယၤခီ ပှၤသၢဂၤန့ၣ်အီသံးမုၢ် ဝဲတၢ်ဆိခိၣ်ဆိနၢ်နၤ ဝဲတဘျီဖိန့ၣ် စီၤက့ၤက့ၤကွၢ်ဒီးယၤခီ ယၤခီက့ၤကွၢ်ပူၤလၢဟု အဝဲလီၤဂာ်လၢကွၢ်နီၣ်ဝဲဘၣ်နၤဧၢ ပှၤသၢဂၤန့ၣ် လီၤဂာ်လၢသးတကိးသၢဂၤလၢညါသးဖိသၣ်ခါသးရ့ဘၣ်နၤဧၢ က့ၤလီၤတုၤ အိၣ်ခွါ သုမၤမလီၤ လၢန့ၣ်ဖးကွၢ်ဒီး ဟဲခွါ Who are you? အဝဲမၤလၢကီၢ်လီၤဂါကျိာ်ဖျၢၣ်နၤ အီသံးဘၣ်ဒီးတဲကီၢ်လီၤဂါကျိာ်ဘၣ်ဖဲအီသံးမူခါလီၤ ကွၢ်ဒီးဝဲ ဟဲခွါ Who are you? Where you go? ဝဲတၢ်တဲအီၤဖျါဒီးခွါ နကဲကၠီသူကၠီဘၣ်မနုၤလီၤခွါ ဘၣ်ထံၣ်ဝဲဒီးနီတဘျီလီၤ. စီၤက့ၤလီၤဒုးတဲတၢ်မ့ၢ်တၢ်တီန့ၣ် စီၤက့ၤတဲအီၤ တၢ်တီအၢ ဖျီဒီးခွါသ့ၣ် ယၤလီၤ ယကဲစီၤက့ၤ ဟ့ ဟ့ခွါ နကဲစီၤက့ၤလီၤ. တၢ်တဲအီၤခွါဧၢ ယကဲစီၤက့ၤလီၤ ဒီးနသုသၢဂၤ နသုကဲမနုၤလီၤလီၤဂာ်လၢသ့ၣ်ညါဘၣ်သုတဘျီလဲၣ်. ခွါ ဟ့ ဆ့ၣ်နီၤ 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 ခွါဧၢ နကဲစီၤက့ၤလီၤ တသ့ၣ်ညါဒီး စီၤက့ၤဒုး ခွါ နတသ့ၣ်ညါပှၤဒ်လဲၣ် ပဖိသၣ်ခါ အဝဲပဂဲၤလိာ်ကွဲတပူၤဃီ ခးမီကဲ ပဟးဃုခးအီၣ်ခွံသ့ၣ်နါတပူၤဃီ ဆ့ၣ်နီၤ ဆ့ၣ်နီၤ စီၤက့ၤဒုး ဝ့ၢ်တိတတီ ဒီးခွါနသုသၢဂၤန့ၣ်လီၤ ဆိကမိၣ်လၢတထံၣ်ဘၣ်သုလၢၤဘၣ်ဒီး ဆ့ၣ်နီၤလၢအသကိးကျါန့ၣ် ဝဲတတဲဝဲစီၤက့ၤဒုးတအီသံးအီမ့ၢ်ဘၣ် အသကိးန့ၣ်ဒုးအီဖဲန့ၣ် အဝဲအီကီးဝဲတခွဲးဖိခံခွဲးဖိန့ၣ် တဲသကိးတၢ်ဒီးပှၤအီသံးဖိခံဂၤသၢဂၤန့ၣ် ပှၤမူပျၢ်မူပျ့ၤနၤ တဘျီဖိန့ၣ် အသကိးသၢဂၤတဲအီၤ ခွါဧၢ ထံၣ်ဘၣ်နၤဒုးသးခုပျံၤနၤ ဝဲဒုးဝဲသးဘူးဒိၣ်ဘူးလီၤတဲာ်လီၤဃီဒီး တၢ်တဲခွါ ဒီးယကွၢ်နမဲာ်ဘၣ်ဖျါလဲၣ်. စီၤက့ၤကွၢ်ဃီမဲာ်ဒီးတဲအီၤဒီးခွါ သုကွၢ်ယၤဖျါဘၣ် သုမဲာ်သးချံတၢ်တကျ့ၤဃီလၢယအိၣ်ဒီး ဘံၣ်ခံလီၤလၢဟီၣ်ခိၣ်လိၤပၤဒီး သုကွၢ်ယၤဖျါဘၣ် တဲတဲသကိးတၢ်တဘျီအဃိန့ၣ် တၢ်တဲဝဲပှၤသုသ့ၣ်သၢဂၤန့ၣ် ပှၤတုၤလၢမူဟဲက့ၤဟဲ က့ၤလီၤဝဲလၢတဝီပူၤန့ၣ် ဟဲက့ၤလၢတဝီပူၤန့ၣ် ဝ့ၢ်ကျဲတဘိန့ၣ် ဟးတဂၤ ထွံၣ်မ့ၢ်ထံၣ်ထွံၣ်မၤဒီပြၢအံၤလီၤနၤဧၢ. အသုသ့ၣ်ဟဲက့ၤဟဲက့ၤလီၤဒုးက့ၤဝဲလၢတဂၤကစၢ်ဟံၣ်ကစၢ်ဃီန့ၣ် မ့မ့ၢ်လၢစီၤက့ၤန့ၣ် ပှၤဝဲဟဲက့ၤကွၢ်နီၣ်တၢ်ဒုးဒ်သိးလၢပှၤတၢ်တဲဝဲသ့ၣ်ဖိဝၣ်ဖိအါထီၣ်နီၤ တၢ်မဲာ်သးလၢဟံၣ်ဃီသ့ၣ်ဒုးအိၣ်ဝဲလီၤလီၤလီၤ အတကိးသၢဂၤန့ၣ် ကွၢ်ဝဲန့ၣ် အတၢ်ဒၢးန့ၣ်အိၣ်လီၤလီၤလီၤ တဘူးတယံၤဒီးစီၤက့ၤအဒၢးန့ၣ် ဝၣ်ဖးပျဲၢ်ဟဲက့ၤဝဲလၢအဒၢးနီၤ ဟဲက့ၤဟဲက့ၤတုၤလၢဒၢးခီၣ်ထံးန့ၣ် ပှၤကွၢ်ဝဲဒုး ဒၢးဖျၢၣ်ဒုးမၤသးကဟုကညီၤလီၤက့ၤ စီၤက့ၤကိးဝဲ ဝ့ၢ်မိၢ် ဝ့ၢ်ပၢ် လၢဒၢးပူၤန့ၣ် ပှၤတဲတၢ်သိး ပၢ်မ့ၢ်ပှၤ မတၤတဂၤကိးမိၢ် မတၤတဂၤကိးပၢ်ဂၤလီၤ ပၢ်နၢ်ဟူဘၣ်ကလုၢ်နီတဘျီလီၤ ဖိခွါဒိၣ်ဟါ တဘျီန့ၣ် ပှၤဒီမါဝၤခံဂၤန့ၣ် ဟဲလီၤနၤ ဟဲလီၤလီၤန့ၣ်ဟု နကဲမတၤတဂၤလီၤဖိဒိၣ် နဟဲကိးမးလၢနမိၢ်နပၢ် နမိၢ်နပၢ်အိၣ်ဝဲဘၣ် ဝ့ၢ်မိၢ်ဝ့ၢ်ပၢ် သုကွၢ်နီၣ်ယၤတဘၣ်လီၤ ယၤလဲၣ်စီၤက့ၤ ဟါ ဟ့ၣ် စီၤက့ၤအီၤ လၢမိၢ်တဂၤန့ၣ် တၢ်သူၣ်ခုသးခုနၤဧၢ တဘျီန့ၣ် အိ တၢ်တဲဝဲအမိၢ်တဂၤန့ၣ် ဟဲလီၤတဘျီန့ၣ် တၢ်သးပှၢ်က့ၤလံနၤဧၢ တဘျီအံၤန့ၣ် ထံၣ်ဒီးဝဲအဖိခွါစီၤက့ၤန့ၣ် ဟဲက့ၤန့ၣ် ပှၤတၢ်သူၣ်ခုသးခုနၤဧၢ မ့မ့ၢ်လၢအပၢ်ဒုးကွၢ်လီၤဘျးဘျး ဝါ တဲအံၤ ဖိခွါဧၢ မိၢ်ပၢ်ဒုးတထံၣ်ဘၣ်လၢနၤ ဟဲကဒီးလၢဒၢးပူၤ ဟဲကဒီးလၢဒၢးပူၤ ဝါက့ၤတၢ်လၢဒၢးပူၤန့ၣ် ပှၤတၢ်တဲဝဲစီၤက့ၤဒုးနီၤ ဒ်သိးလၢတၢ်သူၣ်ဟ့သးဟ့အပၢ်န့ၣ် အတၢ်လီၤမၢ်က့ၤလံနၤဧၢ ဝါတဘျီန့ၣ် ပှၤဟဲက့ၤအိၣ်ဝဲဒၣ်မိၢ်အပၢ်န့ၣ် ဒ်သိးလၢအမိၢ်အပၢ်ဒုး ပှၤတၢ်သူၣ်ခုသးခုဒိၣ်ကတၢၢ် စီၤက့ၤန့ၣ်နီၤ ပှၤဟဲက့ၤအိၣ်သီသီခါန့ၣ် ဒ်သိးလၢအမိၢ်အပၢ်သ့ၣ်န့ၣ် ပှၤဒ်သိးလၢဖီၣ်အီၣ်စၢၤမၤအီၣ်စၢၤဝဲတၢ်န့ၣ်မၤက့ၤ တၢ်မ့ၢ်သးအပၢ်န့ၣ် ပှၤကွၢ်ဝဲအဖိခွါန့ၣ် ယၤခီ ယၤခီ ဖဲလဲၣ်တမ့ၢ်ဘၣ်ဖိခွါ ကမ့ၢ်သးနလဲၤအိၣ်လၢန့ၣ် ပှၤသိၣ်နၤပှၤသီနၤဂ့ၤဘၣ်ဘၣ်ဒီးပၢ်ဒီး နဟဲက့ၤန့ၣ် နကွ့လံတလီၤဆီဒီးဘီသိၣ်လဲၣ်ပၢ်ဒီး နတၢ်န့ၣ် နမၤကျိၤကျဲကလီၤ အဝဲတသဲဘၣ်အိၣ်ဃဲ ဆိကမိၣ်လၢသးပူၤ အ့ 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 ယပၢ်တဂၤအံၤအီၣ်အီၣ် ယဟဲက့ၤမၤဒီးတၢ်မ့ၢ်မုာ်နါဆၢ ကဆၢဂ့ၤဆၢဝါကထံၣ်သူၣ်ခုသးခုယၤတမ့ၢ် ကမၤတၢ်တၢ်သံကွၢ်တဖျၢၣ်အံၤဧါ လီၤကူၣ်သံ ယကနၣ်ဘၣ်မုာ်လဲၣ် အဝဲတသဲဘၣ် တၢ်ဒွးဝဲတၢ်သ့ၣ်ညါ အါထီၣ်တၢ်လံမး ဒွးလၢမိၢ်လၢပၢ်ဒီးကဒဲတိၣ်ဒဲးဘးဒီးက့ၤ တမၤဝဲက့ၤဘၣ်ဒီး ဝဲဘျီန့ၣ် ပှၤဝဲနၤကးယၤတဲတဲနၤတဲသကိးတၢ်န့ၣ် နဝဲတဲ နမ့မ့ၢ်လၢဒ်သိးလၢတၢ်ဂ့ၢ်တၢ်ကျိၤတတဲပျးနၤပၢ်ဘၣ် အိၣ်တုၤလၢမုၢ်ဂီၤဒီးသီတနံၤ နတကိးတရၢန့ၣ် ပှၤတၢ်ဟဲအိၣ်ကိးတအိလီၤဝဲသးဒီသကိးသၢဂၤလွံၢ်ဂၤန့ၣ် ဝ့ၢ်တၢ်တဲဝဲပှၤသူၣ်ခုသးခုမုာ်ကတၢၢ် ဝဲစီၤက့ၤန့ၣ် ဟဲက့ၤအိၣ်လၢတဝီပူၤနီၤ ခိၣ်တီတနွံတနွံဘျဲၣ်ဘျဲၣ်န့ၣ် ပှၤမၤစၢၤဝဲမိၢ်တၢ်ပၢ်တၢ်ဖဲန့ၣ်တၢ်သ့တၢ်ဘၣ်လၢအိၣ်ဒီးန့ၣ် မၤဝဲက့ၤလီၤ. အမိၢ်ဒုးပှၤမိၢ်န့ၣ်အဲၣ်အီၤဒိၣ်ကတၢၢ် အမိၢ်ဒုးသူၣ်ခုသးခု တၢ်ဖိသဒါဒုးပှၤအဲၣ်လီၤမးနီၤ. မ့မ့ၢ်လၢအပၢ်ဂၤန့ၣ် ပှၤမၤသးတၢ်တဘျီတခီၣ်န့ၣ် ဒ်သိးဒီးအတၢ်မိၣ်သးဒူအီၤကဲကဲနၤဧၢ ဒ်သိးဒီးအတၢ်မိၣ်သးယၢၤဒီးဝဲတၢ်အိၣ်မူလၢညါနၤ ဘၣ်တဘျီတခီၣ်န့ၣ် အဝဲတဲဝဲဖဲလဲၣ်ဖိခွါ အီအီ နၤတဂၤဒီးပၢ်ဒီး နနီၢ်ဖးဒိၣ်လံဒီးနဒၣ်အံၤ တၢ်အိၣ်မူဒီးနဘၣ်သးအိၣ်မူဒ်သိးလၢညါအီၤ ပၢ်ကွၢ်နၤနလိၤကံၢ်မုၢ်ကံၢ်ဃ့ နပီဒီးနသမူသကိး နသမူသကိးတရၢန့ၣ်နကွၢ်ဒံး တလီၤဆီဒီးတၢ်သးဃ့အီၣ်သုသ့ၣ်ဘၣ် ကွ့မုာ်ကွ့လ့ဒ်သိးဒီးပျုၤဖိဒီး နအိၣ်မူနၤန့ၣ် အိၣ်မူမ့ၢ်ဂ့ၤနီၤ. အီ စီၤက့ၤဒုးအပှၤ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  ပှံဒီးဃီဝဲအပၢ်က့ၤန့ၣ် လါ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  လီၤတူာ်သံဖုပှၤတဂၤအံၤဖဲလဲၣ်နၤ, ယဟဲက့ၤဒီးလါဒီးထီၣ်ဘးတဘျုးလါ လါထီၣ်ဘးလါအနွံအလါလံဒီး အ့ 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 နၤဒ်လီၤလီၤလၢပှၤတဂၤအံၤ အဝဲတတဲဝဲက့ၤဘၣ်နီၤ, ဆိကမိၣ်ဝဲဃဲ မ့မ့ၢ်လၢစီၤက့ၤန့ၣ် တုၤလၢဆိကမိၣ်ပာ်လၢအသးပူၤကန့ၣ်ဝံၤန့ၣ် အဝဲဟးဝဲဒၣ်တမူတကိးန့ၣ် အတမူတကိးတရၢန့ၣ်တဲတသ့ဘၣ်, အတၢ်ဟးကွဲအီၤလၢတၢ်ဂုၤတၢ်ဂၤန့ၣ် ပှၤတၢ်သကိးတရၢန့ၣ်ဒုးပှၤအီသံးဖိယဲၢ်လၢနၤ, တၢ်မ့ၢ်သးအီသံးဒုးတမ့ၢ်လၢဟးမၤဒၢၣ်ဃုဒီးတၢ်အ့ၣ်လိာ်တမ့ၢ်က့ၤဘၣ်, အီသံးန့ၣ်လၢသဝီပူၤန့ၣ် ဝ့ၢ်တၢ်တဲဝဲ အီဒီးသံးမ့ၢ်မူန့ၣ် ဝဲသးဝံၤတၢ်အုၣ်လုၢ်အုၣ်ထါလီၤကလၢၤသဝီပူၤဒီဖျၢၣ်န့ၣ် တဘျီန့ၣ် တပျဲယံာ်ထီၣ် ယံာ်ထီၣ် ယံာ်ထီၣ် ယံာ်ထီၣ်နၤ ပှၤမ့မ့ၢ်လၢပှၤ ဒီသကိးသၢဂၤန့ၣ်ဒုး ဒ်သိးလၢအသုသ့ၣ်အမိၢ်အပၢ်သ့ၣ် ဒီပုၢ်ဒီဝဲၢ်သ့ၣ် ပှၤ တဘျီဘျီန့ၣ်ဒီး ဝဲဒ်သိးလၢနီၢ်တၢ်လဲၤပှ့ၤအီသံးသ့ၣ် ဒ်သိးလၢကျိၣ်ဖိစ့ဖိသုတၢ်တဲဝဲကလိာ်ဝဲယၤသ့နီၤ, တဝီမၤသးတဝီဒိၣ်ထီၣ်ယၤန့ၣ် အမိၢ်အပၢ်ဟ့ၣ်အီၤက့လၢၤဘၣ်နီၤ, တၢ်မိၢ်ပၢ်ကျိၣ်ဖိစ့ဖိတအိၣ်လၢၤက့ဘၣ်နီၤ, တဘျီန့ၣ်အသုသ့ၣ်န့ၣ် အ့စူၢ်အ့န့ၢ်န့ၣ် နဃ့ကျိၣ်ဃ့စ့တန့ၢ်ဘၣ်ဒီး အမိၢ်အပၢ်တဲအီၤဒီး ဖဲလဲၣ်ဖိခွါ နကွၢ်နသုနသုဒီး နသုဒိၣ်ဒုးခိၣ်ပှဲၤလၢာ်လံဒီး နသုအီသံးကိးနံၤဒဲး ကိးဟါဒဲး သူၣ်ဂဲၤမီၤနံၤဒီး တမ့ၢ်လၢသူၣ်ဂဲၤမီၤနံၤလၢပှၤကူပှၤလိၤဘၣ်နာ်က့ နသုသူၣ်ဝံၣ်သးဆၢဒီးယါန့ၣ် ကဲဝဲတၢ်သူၣ်ဂဲၤမီၤနံၤလီၤနဟူဧါ, နသုဟးတဲတၢ်လၢလၢန့ၣ် လီၤတူာ်သံဖိသ့ၣ်, ဘၣ်ဆိနသုကိးဘျီဒဲးလၢနသုရၢအံၤ, ဝဲမိၢ်အပၢ်န့ၣ်တခီခီန့ၣ် အတၢ်ဒူအီၤတဲအီၤယါန့ၣ်, တဲအီၤဒီးဖံးလၢဖံးလၢမၤလၢတၢ် ဖဲးအီၣ်ခုဖဲးအီၣ်သံးလၢသုကၠီသုနီၢ်ကျါမး သုတမၤ သုအီၣ်မးသံကိးဘျီဒဲး. ဖါသုသ့ၣ်သၢဂၤန့ၣ် ပှၢ်ယံာ်ထီၣ်ယံာ်ထီၣ်န့ၣ် တလိၤညါလၢၤဘၣ်, ဃ့ကၢ်မိၢ်ပၢ်စ့ၣ်တအိၣ်လၢၤလၢၤ, ဟဲကွၢ်ထီၣ်ဝဲအမဲာ်လၢစီၤက့ၤအိၣ်နၤ, ဟဲကွၢ်ထီၣ်ဝဲစီၤက့ၤ လၢစီၤက့ၤအိၣ်န့ၣ် ပှၢ်တဒၣ်ဝဲခိၣ်တီခါန့ၣ် စီၤက့ၤန့ၣ် ဃ့ဝဲကျိၣ်ဖိစ့ဖိလၢအမိၢ်အိၣ်နၤဧၢ, နပၢ်ဒုးတဃ့အီၤဘၣ် ဃ့ဝဲလၢအမိၢ်န့ၣ်, ဝဲလၢဒီးအမိၢ်ဒီးအတၢ်ဟ့ၣ်အီၤက့ၤ, ယံာ်ထီၣ်ယံာ်ထီၣ်န့ၣ် အပၢ်န့ၣ်စံးသံကွၢ်ဝဲလဲၣ် ဖိခွါ နဟဲက့ၤဃ့တၢ်လုၢ်တၢ်ပှ့ၤလၢနမိၢ်ဒီးယုၢ် နလဲၤမၤပလီၢ် တၢ်လုၢ်တၢ်ပှ့ၤကျိၣ်ဖိစ့ဖိတရၢန့ၣ် တဲတဂ့ၤ နလဲၤပှ့ၤအီသံးဒီးနသကိးသၢဒုန့ၣ်, တမ့ၢ်န့ၣ်ပှၤသၢဂၤဘၣ်နီၤ ပှၤတရၢန့ၣ်ပှၤသၢဒုလီၤ, ကဲဝဲဒၣ်ဆၣ်ဖိကီၢ်ဖိလဲၣ်လဲၣ်လီၤ, တပာ်လုၢ်ပာ်ပှ့ၤမိၢ်ပၢ်ဘၣ် ဒ်သိးဒီးနၤန့ၣ်, စီၤက့ၤကွၢ်ဝဲအပၢ်မဲာ်သး မ့ၢ်ယုၢ် တဘျီညါမၤသးနၢၤပၢ်လံနၤဧၢ, တၢ်မ့ၢ်သးဒုးတမၤပၢ်နီတမံၤဘၣ်. ပှၢ်တဘျီန့ၣ် အဝဲတဲအပၢ်ဘၣ် အမါဃီဒီးတၢ်ဧၢ ပှၤဖုပှၢ် ကျိၣ်ဖိစ့ဖိအိၣ်လီၤဒီး တဲဖိခွါယါန့ၣ်တဂ့ၤ, ဒီးဖိခွါန့ၣ်မၤဝဲယံာ်ဒီးယံာ်ဒီး ပှၢ်တထီၣ်ဘးလၢအနွံနွံလၢအလါလါတဖၣ်လၢအလါလါဒုး ကျိၣ်ဖိစ့ဖိတရၢန့ၣ် တတဲဝဲကျ့ၤယံာ်လီၤနၤဧၢ, ပှၢ်ကျ့ၤတဘျီန့ၣ်န့ၣ် စီၤက့ၤန့ၣ် ဒ်သိးလၢ အဝဲရ့လီၤဘၣ်ဝဲသးဒီးတမူတကိးတရၢန့ၣ်, သုသ့ၣ်န့ၣ် ပှၢ်စွဲထီၣ်သံလံ, နီၢ်စီၤက့ၤန့ၣ် တုၤလၢစီၤက့ၤန့ၣ် စွဲထီၣ်သံန့ၣ် တမၤတၢ်နီတမံၤလၢၤဘၣ်နၤ အိၣ်အီသံးလီၤ ကိးမုၢ်ဂီၤကိးမုၢ်ဟါ ပှၢ်ဘၣ်ဖးပျဲၢ်န့ၣ် လၢလုကျိာ်နၤတၢ်တူၢ်ဘၣ်အိၣ်က့ၤနၤ ဖဲန့ၣ်မ့ၢ်အီသံးခါန့ၣ် ပှၢ် ဒီးမိၢ်ဒီးပၢ်ဒီးဟဲက့ၤဒီးတူၢ်လိာ်ခိၣ်ဆၢဝဲယပၢ်တဂၤဒီး တၢ်အံၤဒီးကဲလၢပၢ်ဒီတကးယါဒီး တသ့ၣ်ညါဖိတၢ်အဲၣ်တၢ်ကွံယါလဲၣ်, ပှၢ်ဖးပျဲၢ်ဆိကမိၣ်ဝဲလၢလုကျိာ်န့ၣ် ပှၢ်မဲာ်ထံလီၤယံၤလီၤနီၤ ပှၢ်အဝဲဘြိက့ၤဟးယံၤလီၤနၤဧၢ မ့ၢ်တဲလၢကီၢ်လီၤဝါတဲဝဲန့ၣ် သးသဲးဖးခံက့န့ၣ် အီဝဲအီဝဲသံးန့ၣ် စွဲထီၣ်သံးန့ၣ် ဒီးတမူတကိးတရၢန့ၣ် သုသ့ၣ်န့ၣ် အီသံးန့ၣ် တမၤလၢတဝီပူၤဘၣ် မၤဝဲလၢတဝီဃၢၤန့ၣ်, အီသံးမ့ၢ်မုာ်န့ၣ်တၢ်အုၣ်လုၢ်အုၣ်ထါန့ၣ်, အီစီၤက့ၤန့ၣ်က့ၤ တနံၤဒီးက့ၤဃ့ဝဲအမိၢ်စ့, တနံၤဒီးက့ၤဃ့ဝဲအမိၢ်စ့ လဲၤပှ့ၤအီသံးဒီးတမူတကိးတရၢန့ၣ် တၢ်သကိးသၢဂၤဒီးအီသံးလၢအါယဲၢ် ပှ့ၤတဘျီတဘျီ ပှၢ်တၢ်န့ၣ် ဘျုးကိးညါယံၤနၤဧၢ ပှၢ်ယံာ်ဒီးယံာ်ဒီးန့ၣ် နအမိၢ်ဒုး ပှၢ်ခိၣ်ဖီလီၤခးဖီလီၤလၢ အပၢ်ဒုးတၢ်အ့စိာ်အ့န့ၢ်အီၤ တၢ်ဂီၤထုအီၤဖိလၢတဘီမိၢ်တဘီပၢ် ဖိလၢတကျီပျံၤကျီစၢၤ ဝံၤဖိထီၣ်ဖိ တရံးဆၣ်ဖိ ပီၣ်မဲာ်သးဖိ ဟဲအိၣ်ဖျဲၣ်လီၤ ယမ့ၢ်သ့ၣ်ညါလၢနမၤအၢမၤသီဒီး ကလၢနခိၣ်သးဃံဟဲလဲၣ်ဒီးသးခါန့ၣ် ကကမၢနမိၢ်ကြ့တဲအံၤ နခိၣ်သးဃံသီတဲာ်လံနၤ ဝံၤတရံးဆၣ်ပီၣ်မဲာ်သး အပၢ်ဆိၣ်ထုအီၤဒီးတကးကး အဝဲဃ့က့ ဃ့တန့ၢ်ဘၣ် ဃ့တုၤန့ၣ် ဝဲတဘျီန့ၣ်ဃ့ဝဲတုၤလၢမိၢ်ပၢ်စ့တအိၣ်လၢၤဘၣ်န့ၣ် ဒ်သိးလၢအမိၢ်ပၢ်ကျီၢ်ပနၢ်တရၢန့ၣ် ဆါက့ၤဝဲလၢာ်ကၠီနၤ ဆါက့ၤဝဲအမိၢ်အပၢ်ကျီၢ်ပနၢ် တကးဘၣ်န့ၣ် တၢ်ဖိတၢ်လံၤဒ်သိးလၢမ့ၢ်ပသံအနၢ်ဒံအတၢ်လုၢ်ဒိၣ်ပှ့ၤဒိၣ်လၢအိၣ်ဒီးအမိၢ်န့ၣ် ပှၢ်ဖးပျဲၢ်ဟံးန့ၢ်ဆူၣ်ဝဲဃ့ ပှၢ်မၤဝဲဒ်န့ၣ်နၤ ဝဲတၢ်တဲဝဲတပျ့ၤတပျ့ၤန့ၣ် ဟဲက့ၤအိၣ်လၢတဝီပူၤန့ၣ် ပှၢ်တၢ်ထီၣ်ဘးဒီဒီနံၣ်ညါနၤဧၢ တုၤလၢသးနံၣ်န့ၣ် ပကတဲယၤလဲၣ် ပှဲၤမး 23 နံၣ် ဘူးကတုၤလၢ 24 နံၣ်န့ၣ် တဘျီန့ၣ် ဘၣ်တနံၤန့ၣ်န့ၣ် အပၢ်န့ၣ်န့ၣ် တၢ်တဲဝဲပှၢ် ပှ့ၤဂံၢ်ဒီးစီၤက့ၤနၤဧၢ အပၢ်န့ၣ်သးထီၣ်န့ၣ် တဲတသ့လၢၤဘၣ် ပှၢ် ဖးပျဲၢ်ကျ့ဝဲဃဲၤလၢကနၤအံၤအံၤတဘ့ၣ်ဒီး အမါတဲအီၤ ဟ့ၣ်ဟ့ၣ်ဟ့ၣ် ပှၤဖုပှၢ် နကျ့ထီၣ်ဃဲၤမၤကူဃဲၤဆီတကွံဒံးဘ့ၣ်န့ၣ် နကမၤနၤလဲၣ် ဖးပျဲၢ်ပှ့ၤတၢ်မဲာ်ဂီၤသံန့ၣ် ပှၤမုၢ်ပှၢ် နတဘၣ်အိၣ်ဃူနဖိခွါစီၤက့ၤတဘၢဘၣ်န့ၣ်တဂ့ၤ နဖိသဒါပှၤတဲဝဲဖိသဒါန့ၣ်အိၣ်ထီၣ်ဆး ဝဲတၢ်ဒီးပှၤ ပှၤမုၢ်ပှၢ် ကဲနၤလီၤနၢ်ဟူဧါ ခီဖျိလၢနဖိတဂၤန့ၣ် နအဲၣ်အီၤ နလိၣ်လဲအီၤ တၢ်လၢဆွံန့ၣ် ပှၤအဲၣ်အီၤန့ၣ် လဲၤက့ၤပှၤနါဒ့ခံ နကဲဆွံကစၢ်တဂၤလၢ ဆွံလဲၤက့ၤနနါဒ့ခံလီၤနၢ်ဟူဧါ သုဒီဖိမိၢ်ဟံးန့ၣ် ကကွၢ်သုတမုာ်ဘၣ် ဖိခွါတဂၤန့ၣ် မ့ၢ်ဟဲက့ၤဒီး ကကျီသံအီၤဒံး ပှၤလၢာ်မ့ၢ်တဂၤန့ၣ် အိၣ်အီသံးဒီးယုၢ် တကျီပျုၢ်တကျီစှၤတဘၢရၢၢ်ဘၢစၢၤဘၣ် အိၣ်မူဃီဂၢၤလီၤဟီၣ်ခိၣ်လီၤ. ဝဲမါန့ၣ်ဃ့ကညးတၢ်အံၤ ပှၤဖုပှၢ်ဧၢ တၢ်ပဖိဒီးအိၣ်တဂၤကလီၤတဒါအံၤန့ၣ် ဒီးတၢ်ဒံၣ်ဖိလၢအဂၤကျါတၢ်တအိၣ်လၢပခီၣ်ထံးလၢၤဒီးဟံၣ်ဒီးဃီန့ၣ် အါတသ့ၣ်ညါလၢၤဘၣ် ကျီသံခဲလၢာ်လီၤ. တဘ့ၣ်အဖိန့ၣ် စီၤက့ၤန့ၣ် ဟဲက့ၤထီၣ်လံ. စီၤက့ၤန့ၣ် ဟဲက့ၤထီၣ်လၢမီၢ်ဒီခိၣ်န့ၣ် အပၢ်ကွၢ်လီၤ ဟဲလီၤတူၢ်သံဖိ အပၢ်ဖးဂီၤတၢ်တဲဝဲဖံးဘၣ်ခိၣ်န့ၣ် သးညါမးထၢၣ် အပၢ်ဖးန့ၣ် စီၤက့ၤစုတပျၢ်လီၤတဲာ်လၢဃီထူၣ်ကဘူၣ် ဝဲဖးပျဲၢ်ဂၢၢ်တၢ်မး အပၢ်ဖုးမၤဆၢဖုးနၤ မိၢ်အပၢ်န့ၣ် ဖဲလဲၣ်ပှၤဖုပှၢ် နကျီနဖိလၢဃဲၤ နမၤလၢဃဲၤကနူၤဟါနၤ အ့ ကကျီလၢဃဲၤကနူၤဝဲလဲၣ် ပှၤမုၢ်ပှၢ်ကပျံၤတၢ် ကကျီလၢဃဲၤကနၤယဲၢ် ဝဲအဝဲကျီဝဲအဖိခွါ အဃဲၤကနၤလံတက့ၢ်ဒီး ဝဲမ့ၢ်ဖိခွါကွၢ်ဒီး ဝဲလဲၣ်ပၢ် နကျီယဲၢ်လၢဃဲၤဟါ ယလီၤတဲာ် ဟဲလီၤတူၢ်သံဖိ ယကျီနၤလၢဃဲၤ ဟဲက့ၤထီၣ်တဝီဒီး ယကကျီဒ်ယဲၢ်နၤ ဝဲတဘျီန့ၣ် ဝဲစီၤက့ၤန့ၣ် က့ၤထီၣ်လၢဒၢးပူၤနၤ ပၢ်န့ၣ် ကျီဖဲန့ၣ်ခံဝီသၢဝီနၤဧၢ အပၢ်ကျီတနုာ်နၤ အပၢ်ကျီနုာ်လီၤဒုး ပှၢ်တၢ်တဲဝဲစီၤက့ၤန့ၣ် မၤသးဒ်သိးဒီးမဲာ်တပှၢ်ထီၣ်က့ ဖဲလဲၣ်ပၢ် နကျီထုးပသံယၤလၢဃဲးညါ, ယကဲနဖိဒီတဂၤယၤန့ၣ် နကျီယၤလၢဃဲးဒုး နတီၤလီၤလၢယသံလီၤမးနီၤ, ထွံၣ်ဖိ, တီၤလီၤလၢသံ တီၤလီၤလၢသံတဂ့ၤ, လဲၤက့ၤမ့ၢ်ယံၤ, ဟံးတမ့ၢ်နဟံးနဃီလၢၤဘၣ်, နအိၣ်အီၤလၢဂီၤမ့ၢ်လီၤ. ဝါဆွံလၢတကျၢၤကစၢ်, ဝါမိၢ်ပၢ်ဆိၣ်ထွံအဝဲန့ၣ် တၢ်တဲဝဲစီၤက့ၤန့ၣ်, ဝါတဘျီညါဒ်မဲာ်ထံမိၢ်ပှၢ်လီၤနၤဧၢ, လၢတၢ်သးဘၣ်ဒိပူၤယၤသု, တၢ်တဲဝဲဖါပျဲၢ်ကဲအံၤဒီးထွဲထီၣ်လၢတဝီဃၢၤနၤ, ဟးမံဝဲလၢခူပူၤပှၢ်ပူၤလၢပှၢ်ကတီၢ်ထံတဂၤန့ၣ် မ့မ့ၢ်လၢအပၢ်န့ၣ် ဘၣ်ဒီးပှၤကညီလၢတၢ်လဲၤခီဖျိကအိၣ်က့ၤနၤဧၢ, ဆိကမိၣ်ဝဲယဖိခွါတဂၤဒုး ပှၤယကျီလၢဃ့ၢ်မးတနုာ်ဘၣ်ဒုး ဘၣ်ဒီးပှၤအံၤဒုးတလီၤညါဘၣ်နၤ, ဖါပျဲၢ်လဲၤကွၢ်ဟ့ၣ်ပှၤမုၢ်ပှၢ်, နလဲၤကွၢ်ဝဲဖိခွါတဂၤအံၤလၢအထၢၣ်ပူၤ ဟဲက့ၤဝံထၢၣ်တဖျၢၣ်န့ၣ်ထံၣ် တၢ်တဲဝဲဖဲန့ၣ် ပအိၣ်လီၤမ့ၣ်အူပၢ်ထံန့ၣ်, အဝဲဖးကွၢ်ပူၤန့ၣ် ပအိၣ်လီၤဒီးမ့ၣ်အူမ့ၢ်တပူၤနၤဧၢ, တၢ်လဲၤကွၢ်ဝဲအထၢၣ်ပူၤနၤ, အိၣ်ဝဲလဲၤကွၢ်ဝဲအထၢၣ်ပူၤန့ၣ် တဲတသ့လၢၤဘၣ်, တဲဝဲထံၣ်ဒ်သိးလၢလံာ်တၢ်အူတၢ်ပီသ့ၣ်နီၤ, ဝဲဒ်သိးလၢတၢ်ဂ့ၤတၢ်ဝါဒ်သိးလၢမ့ၢ်တၢ်မဲဧါ, သ့ၣ်ဂံၢ်ဝၣ်ဂံၢ်ဧါ, ကသံၣ်ကသီသ့ၣ် ဘ့ဒီသ့ၣ်, တဘျီဒီးတၢ်ဂီၤဖိသ့ၣ် ပှၤပၢ်ထံၣ်ဝဲခဲလၢာ်နၤဧၢ, တဘျီန့ၣ်အပၢ်န့ၣ် ဝံထီၣ်တၢ်ဒိၣ်န့ၢ်လီၤန့ၣ် ဝံဖိ, ပှၤမုၢ်ပှၢ်, ပဖိခွါတဂၤဒ်န့ၣ် တၢ်ကိးလဲၤဝဲနၤ, ဘၣ်ဒီးပှၤအံၤဒုးတမ့ၢ်ပှၤဂ့ၤပှၤဝါဘၣ်, ကဲဝဲပှၤကညီလၢကဘၣ်မ့ၢ်လၢတၢ်အူအတၢ်ပီအတၢ်တရၢန့ၣ်လီၤ, မၤတရၢန့ၣ် မၤဟးဂီၤက့ၤခဲလၢာ်လီၤဝဲဒုး တဘျီန့ၣ်လၢတၢ်သးပှံၤတၢ်ပူၤန့ၣ် အပၢ်တဂၤန့ၣ် တၢ်တဲဝဲဒွဲၣ်အူအီၣ်က့ၤအဖိခွါမ့ၢ်သ့ၣ်ဂံၢ်ဝၣ်ဂံၢ်ထၢၣ်ဒီဖျၢၣ်န့ၣ် ကဝံလၢမ့ၣ်အူပူၤဒီဖျၢၣ်န့ၣ်, ပှၤတုၤလၢပာ်လီၤဝဲလၢမ့ၣ်အူပူၤဒီဖျၢၣ်န့ၣ် တဘျီအဃိန့ၣ် ဖဲန့ၣ်ဒၢးပူၤန့ၣ် တၢ်ကိးပသူသီၣ်ညါ တၢ်ကိးပသူသီၣ်န့ၣ် လီၤကလၢဖဲန့ၣ်ဖးကပူၤန့ၣ်, ဒီးမၤဝဲက့ၤန့ၣ် ပှၤပျံၤတၢ်ဖုးတၢ်ကလါအံၤနၤ, တဘျီန့ၣ် ပှၤမ့မ့ၢ်လၢစီၤက့ၤန့ၣ် ဒ်သိးဒီးအဝဲတူၢ်ဘၣ်တၢ်သးဃၢတစိၤက့ၤ, ပှၤဒ်သိးလၢတၢ်တဲဝဲပှၤဒွဲၣ်က့ၤ အမိၢ်အပၢ်အပၢ်ဒွဲၣ်က့ၤအထၢၣ်ပူၤန့ၣ် လၢအကျါန့ၣ် ပာ်ဒီးတၢ်ဂ့ၤတၢ်ဝါဒ်သိးလၢတၢ်ဂီၤဖိသ့ၣ်လၢအအိၣ်ဒီးအကူအကစၢ်န့ၣ်သု အတၢ်အိၣ်နၤ, ပှၤကုၢ်မူသူဒွဲၣ်မူသူအီၤကဘျီဒီး ပကတဲယၤလဲၣ် ဒ်သိးလၢအကၠိအကမီၤသ့ၣ်န့ၣ်, ပှၤက့ၤဝဲတဘၣ်ဘၣ်န့ၣ် ဟဲက့ၤလီၤဒီးက့ၤဝဲစီၤက့ၤန့ၣ် တၢ်ကစၢ်လၢစီၤက့ၤဒီး, ဟဲက့ၤလီၤဒီးက့ၤဝဲစီၤက့ၤတဘျီဒ်န့ၣ် ဝံၤ, တၢ်တဲဝဲမ့ၢ်တဲလၢအလၢာ်အကဲဒ်စီၤက့ၤန့ၣ် တဘျီညါန့ၣ် အသးပူၤဒ်သိးလၢတၢ်အၢတၢ်သီလုၢ်ဘၢလံနၤဧၢနီၤ ပှၤကွၢ်ဝဲအပၢ်န့ၣ်တမုာ်နီတစဲးလၢၤဘၣ်နၤ, ကွၢ်ဝဲအပၢ်န့ၣ် ပှၤသးဆါဝဲလံနၤ, ပှၤဝဲဒ်သိးဒီး တၢ်လၢအတၢ်ဟဲက့ၤလီၤဒီးတရၢန့ၣ်, ဒ်သိးဒီးအဝဲသူၣ်ဟ့သးဟ့ဝဲအပၢ်က့ၤ, တၢ်လဲၤဆွံလီၤလၢမ့ၣ်အူပူၤ နၤဂ့ၤပှၤဂ့ၤ ပှၤဆွံလီၤပှၤလၢမ့ၣ်အူပူၤဒုး, ဘၣ်ဒီးပှၤတချုးသံဘၣ်ခါဒုး, ကကိးထီၣ်တၢ်ဖးန့ၣ်လီၤ. တၢ်တဲဝဲဘၣ်တနၤတၢ်စီၤက့ၤန့ၣ် ဟဲက့ၤဝဲလၢအဒၢးန့ၣ်, ဟဲက့ၤန့ၣ်မဲာ်သၣ်ချံန့ၣ်အိၣ်ညါမးမၢယုၢ်ကျါ ဟဲက့ၤ, ဟဲက့ၤန့ၣ်တပိာ်တၢ်တဲတၢ်ဘၣ် ဟဲက့ၤထီၣ်လၢအဒၢးပူၤနၤ ဟဲက့ၤထီၣ်လၢအဒၢးပူၤန့ၣ်, တၢ်တဲဝဲပှၤကွၢ်ဝဲအထၢၣ်အမိၢ်တၢ်ဂ့ၤတၢ်ဝါ ဘျးလီၤဝဲဒၢးကပၤန့ၣ် အိၣ်နီတမံၤလၢၤဘၣ်, လီၤမၢ်လဲၤကၠီ, သ့ၣ်ညါဝဲလၢအမိၢ်အပၢ်အလၢအပၢ်မၤဟးဂီၤတၢ်, ဖါပျဲၢ်ကဲလီၤလၢပ့ၤပိာ်ပူၤန့ၣ် တၢ်တဲဝဲဝ့ၢ်ဘံၣ်မူသူဝဲအပၢ်ကိးန့ၣ် ကဲဝဲအပၢ်ကိးလံ, ဘံၣ်ဝဲအပၢ်ကိးန့ၣ် ဘံၣ်ဒီးဘံၣ် ဘံၣ်ဒီးဘံၣ်နၤ, အပၢ်န့ၣ်ခိးတတဲာ်န့ၣ်တတဲာ်ညါမး ကသါဝဲတပၢၢ်လၢၤဘၣ်, မ့မ့ၢ်လၢအမိၢ်တဂၤန့ၣ် ဝ့ၢ်ဂၢၢ်ထီၣ်ထံၣ်ဝဲလၢအဖိခွါဟဲက့ၤဘံၣ်အပၢ်ကိးန့ၣ် ဝ့ၢ်တၢ်ကကိးပသူဒီး, လၢကကိးပသူန့ၣ်, အဖိခွါန့ၣ် နဲဂီၤခးဒွးဝဲဒ်ဆိကမိၣ်ဝဲလၢကမၤဝဲကဖီလီၤဖိလီၤမး ကမၤဝဲတစဲးလီၤဆိကမိၣ်ဝဲ အတၢ်န့ၢ်ဝဲန့ၣ် တီတီခဲန့ၣ် တၢ်တဲဝဲခးကစီၣ်ထံန့ၣ်လၢန့ၣ်ခီဒၣ်သးပှၢ်ဒီးခးဘီၣ် အဝဲခးလီၤဖျုညီညါန့ၣ်, စီၤက့ၤနဲဂီၤလၢလၢကဒၢန့ၣ် အမိၢ်န့ၣ် တၢ်တဲဝဲကိးဝံၤဆှါသးလၢအဝဲတပၤဒီး သံလီၤဝဲဒီးမၤဝဲခံဂၤဒီးန့ၣ် ဒီးတုၤလၢစီၤက့ၤန့ၣ် မၤသံဝဲအပၢ်ဝံၤန့ၣ် အမိၢ်ဒီးသံလီၤဝဲလၢ accident မးနီၤ, စီၤက့ၤန့ၣ် စံၣ်လီၤဒီးခံကဒၢလီၤမးနီၤ, ဝဲတုၤလၢစီၤက့ၤစံၣ်လီၤခံကဒၢလီၤမးလီၤဒ်န့ၣ်, ပှၤမ့မ့ၢ်လၢအနီၢ်အကၠီန့ၣ် တၢ်တဲဝဲဝ့ၢ်, နတဘံၣ်အဃိန့ၣ် နဒ်သိးဒီးတၢ်တူၢ်ဘၣ်တၢ်တမုာ်ဘၣ်က့ၤ လၢပှၤခိၣ်ထီၣ်မဲာ်မူဒ်န့ၣ်, တၢ်မိၢ်အပၢ်သံဆူၣ်သံကၠီၣ်ယါန့ၣ်သု, ဝဲတဘျီန့ၣ်တဘံၣ်အဃိန့ၣ်န့ၣ်, တဲတသ့လၢၤဘၣ်နီၤ အိၣ်ဝဲတသ့အိၣ်ဝဲတဘၣ်လၢၤဘၣ်န့ၣ် မၤဘၣ်အိၣ်ဝဲတသ့အိၣ်ဝဲတဘၣ်တဘၣ်အိၣ်န့ၢ်ဆူၣ်န့ၣ်, တုၤလၢဂီၤခီတဂီၤနီၤ သကိးသၢဂၤန့ၣ်ဟဲဒ်နၤဧၢ, သကိးသၢဂၤန့ၣ် ဟဲတုၤလီၤဒ်ကိး ဝ့ၢ်ခွါ, ဝ့ၢ်ခွါ, တၢ်အိၣ်မၤဘှံးယုၢ်ကျါ ဝ့ၢ်ခွါ ဝဲလဲၤထီၣ်လၢပှၤဒၢးပူၤနီၤ, လဲၤထီၣ်ဝဲတုၤလၢပှၤဒၢးပူၤဘျီဒ်န့ၣ်ဟု, အဝဲထံၣ်ထုးပသံဝဲလၢအီၤ, ဖျီၣ်, ဒီးနလဲၤကွၢ်ဒံးမုၢ်ဂၤဒီးဖးတံၢ်ဟံးန့ၣ်, လဲၤထိၣ်ဃုာ်ဝဲတၢ်အိၣ်မၤဆိၣ်ထီၣ်ကျီနၤ, ဟံး, တဘျီန့ၣ်သုသ့ၣ်န့ၣ် လဲၤတဲပၠးဝဲတဝီသးပှၢ်သ့ၣ် ပှၤဒံၣ်ပှၤဖိသ့ၣ်န့ၣ် ဝ့ၢ်ပှၤဟဲက့ၤဒီဖှဲးနၤ, ပှၤဟဲက့ၤဒီဖှဲးတဘျီန့ၣ်န့ၣ်, မၤဘၣ်နၤ, ဝဲမ့မ့ၢ်လၢအကၠီအနီၢ်ရၢန့ၣ်, ကွၢ်ဆါမဲာ်သံဝဲပှၤဒီးအပုၢ်ဒ့ခွါတဂၤနၤ ဘၣ်ဒီးသ့ၣ်ညါဝဲလီၤ. တၢ်မၤဝဲဒ်ကဘၣ်မ့ၢ်အပုၢ်ဒ့ခွါတၢ်မၤလီၤ တၢ်ပုၢ်ဒ့ခွါဟဲက့ၤသ့ၣ်ညါဝဲန့ၣ်ဧါ. အိ ပှံၢ်ထီၣ်ဝဲပုၢ်ဒ့ခွါန့ၣ် တဲတသ့လၢၤဘၣ်နီၤ, မၤဘၣ်လၢန့ၣ်ဃီ, တဘျီန့ၣ်န့ၣ် အမိၢ်အပၢ်န့ၣ် ပှၤဘၣ်မၤဂ့ၤမၤဝါက့ၤပှၤဒီမါဝၤခံဂၤန့ၣ် မ့မ့ၢ်လၢအဟံၣ်အဃီဒီးပှၤကုၢ်ဒီးမၤဟးဂီၤဝဲဒၣ်လၢကၠီ ဝဲတဘျီန့ၣ် ပမ့ၢ်ဘၣ်တဲကဒီးလၢ စီၤကံးန့ၣ် တၢ်တဲဝဲဖဲန့ၣ် အဝဲမၤသံဘၣ်ဝဲအမိၢ်အပၢ် လၢတၢ်သးထီၣ်ပူၤခါန့ၣ်န့ၣ် ဒ်သိးလၢအနီၢ်ကၠီသ့ၣ်န့ၣ် အတၢ်ဆိၣ်ဃီၤယဲနၤဧၢ, တၢ်တဲအီၤပှၤပုၢ်ဒ့ခွါဧၢ, နနၤဒုး နမ့ၢ်ဒၣ်ပုၢ်တဂၤလၢသူၣ်က့ၣ်သးက့ၣ်လီၤ, နတၢ်သးက့ၣ်လၢအိၣ်ဒီးနၤဒီး မၤလၢတၢ်ဂုၤတၢ်ဂၤဒ်တမ့ၢ်ဘၣ်, နမၤမၤတုၤလၢနမိၢ်နပၢ်, နမိၢ်နပၢ်ဒီးလုၢ်န့ၢ်ကွၢ်န့ၢ်ကဲန့ၢ်နၤအိၣ်ဖျဲၣ်လီၤနၤ, နမ့ၢ်အသွံၣ်အထံ နမ့ၢ်အသွံၣ်အမီၢ်, နၤအံၤဒုးတုၤမးလၢနမၤသံနမိၢ်နပၢ်မး နစုတုၤခီၣ်တုၤတဒု, မုၢ်တနံၤန့ၣ် တချုးလၢနသံဘၣ်န့ၣ် နကဘၣ်သံဆူၣ်မဲာ်ကဲမဲာ်, ပှၤကမၤသံနၤလၢနညါဘီၣ်ညါစၢ်ခါ, ပှၤကမၤသံနၤတကးဒံးဘၣ်န့ၣ် တချုးလၢနသံဘၣ်န့ၣ် နကဘၣ်တူၢ်ဘၣ်တၢ်ဆါ, နကဘၣ်တူၢ်ဘၣ်တၢ်ကီတၢ်ခဲတၢ်နးတၢ်ဖှီၣ်, ပှၤအနီၢ်ကၠီတဘျီန့ၣ် တၢ်ဆိၣ်ဃီၤဒီး ဆိၣ်ဆိၣ်ကွၢ်ဖဲဆိၣ်ကဘၣ်န့ၣ် ဆိၣ်ခဲလၢာ်က့ၤလီၤ. အဝဲလၢညါဝဲဆိၣ်တၢ်တီတၢ်ဧၢ, ဆိၣ်တီဘၣ်တီက့ၤလီၤ. မ့မ့ၢ်လၢစီၤက့ၤခီဒ်န့ၣ် လၢတဝီဃၢၤန့ၣ် ဆါကျါဒၣ်, ဝဲဘျီန့ၣ် မ့မ့ၢ်လၢအသကိးသၢဂၤန့ၣ် တၢ်တဲဝဲဖု ကွၢ်လီၤမဲာ်ယၤခီ ယၤခီဖဲလဲၣ်ခွါ ပအိၣ်ဒၣ်ဒီသကိးသၢဂၤလွံၢ်ဂၤလၢဖိသၣ်ခါပရ့လိာ်သး အအံၤဒုးပတိၢ်လီၤကီးဒီးပသကိးဂၤဒုး အုၣ်ထးကဲထီၣ်သးဒုး ပှၤတဲလၢမၤသံအမိၢ်အပၢ်နၤ, တမံၤဂ့ၤတမံၤဂ့ၤဒုး ဝဲတရၢဒုး ပကွၢ်လီၤပသးပလီၤဂာ်အီၤက့ၤလီၤဒီး ပမိၢ်တအဲၣ်ပှၤပၢ်တအဲၣ်ပှၤကဲ ပလူၤဃုအီၤယၤ ပဃုအီၤမ့ၢ်ဘၣ် ပပျဲလီၤသးခံ ပပျီလၢတဝီဂၤဝံၤလီၤ. တဲလိာ်သးဘၣ်နၤဘၣ်နၤ သုသ့ၣ်ဒီသကိးသၢဂၤန့ၣ် တၢ်တဲဝဲ ဟံးထီၣ်ဝဲလၢတဂၤလၢအထၢၣ်ပူၤ တဂၤလၢအထၢၣ်ပူၤန့ၣ် ဆ့ကူဆ့ကၤပိာ်န့ၣ် ပာ်ယဲၢ်တဂၤတစိၤခံစိၤဖဲန့ၣ် အထၢၣ်ပူၤန့ၣ် ဒ်သိးလၢ ဃဲၤဖိသ့ၣ် ဃဲၤသ့ၣ်နီၤ လၢထၢၣ်န့ၣ်ဝံၤဝဲက့ၤ ဃဲၤသ့ၣ်တၢ်အီၣ်တၢ်အီတစဲးဖိတမှဲးဖိသ့ၣ်န့ၣ် ဒီးသံၣ်သ့ၣ်န့ၣ် ဝံၤလီၤဒုးသုသ့ၣ်ကဲအံၤလီၤဒီး သံၣ်ဒုးလဲၤဟံးဖဲလဲၣ်လဲၤဟံးဖဲလဲၣ်သ့ၣ်ညါဘၣ်မးဒီးလဲၤအီၣ်ဟုၣ်အဝဲတတဲဝဲက့ၤဘၣ်. ဟးလူၤဃုကိးဝဲစီၤက့ၤနၤ ဟးလၢပှၤကတီၢ်တဟံးဒုးကိး ဝ့ခွါ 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 ဟးကိးဝဲယံာ်ထီၣ်ယံာ်ထီၣ် ပှၤလဲၤတုၤဝဲလၢတၢ်လီၢ်တကွဲးန့ၣ် ဟးကိးကိးအပှၤလၢညီနုၢ်လၢအီသံးလီၤနၤဧၢ ကိးဝဲလၢ ဝးဘှ့ခိၣ်ခီၣ်ထံးန့ၣ် စီၤက့ၤဆ့ၣ်နီၤဖဲန့ၣ်တူတယူၢ် လဲၤကိးဝဲ ဝ့ခွါ စီၤက့ၤကွၢ်လီၤခံအီၤ ထံၣ်လၢသကိးသၢဂၤနၤ တၢ်တီဖျီဒီးခွါ နသုမၤလ့ၣ်ဃီမၢ် တၢ်တီအံၤ ခွါဧၢ တၢ်ဂ့ၢ်တၢ်ကျိၤကဲထီၣ်သးဒ်လဲၣ် တဲပျးဝဲဆ့ၣ်သုနၤ ဝဲ စီၤက့ၤဒုးမၤဘၣ်နၤ စီၤက့ၤတီပှၤခွါဧၢ တမ့ၢ်လၢသးအဲၣ်ဒိးမၤသံသးမိၢ်သးပၢ်က့ၤဘၣ် တမ့ၢ်သးသးပၢ်တၢ်န့ၣ်ဒုး ပှၤရၤတလၢနၤဧၢ တုၤလၢတၢ်ကျီဘၣ်သးလၢဃဲၤဒံးအါအါ သးပၢၤသူၣ်ပၢၤသးတန့ၢ်လၢၤက့ၤ တၢ်တဲအီၤခွါတလိၤဘၣ် ပကဲထီၣ်ပှၤကညီန့ၣ် ပသံတဂၤတဘျီလီၤ နမိၢ်နပၢ်ခံဂၤန့ၣ် သးပှၢ်ဒံးဒီးအိၣ်တ့ၢ်လၢကသံက့ၤလီၤဒီး မၤဒ်န့ၣ်လၢညီတပၤဝံၤလီၤ အသကိးသၢဂၤန့ၣ်ဖးန့ၢ်လီၤနၤဧၢ တဲလိာ်သးယၤခီ ယၤခီနၤပှၤခွါ ပဝဲဒီသကိးသၢဂၤလွံၢ်ဂၤအံၤ ပရ့လိာ်သးလၢပဖိသၣ်ခါနၤ ပနူၤက့ၤပနၢ်ယွၤ ပှၤတဲပှၤကါအံၤန့ၣ် တမံၤဂ့ၤတမံၤဂ့ၤအံၤ နကွၢ်ဝဲပဝဲသၢဂၤလွံၢ်ဂၤန့ၣ် ပလီၤဆီ လၢပှၤကျါန့ၣ် ပကွ့လ့ပာ်ကၢ်ပတဂၤ ပှၤကူဂၤ ပှၤကညီပဂၤလၢတိၢ်မုၢ်တိၢ်တဲာ် လၢဘီၣ်သိၣ်တၢ်ကဝဲၤ ဝဲရၢအံၤန့ၣ် ပတကျီလိာ်သးဒီးဒူပူၤတဝီပူၤဘၣ် ကဲခွါ နးယၤတနးယၤသ့ၣ်ညါနၤ ပဖှဲးလၢတဝီဃၢၤဝံၤလီၤ ပဟး တိၢ်မုၢ်ဟးတီၤပျီဟးတိၢ်ပျီဟးဘါမံန့ၣ် မ့ၢ်တိၢ်လၢဒူတဝီဒီး မ့ၢ်ဘၣ်ဟးဃ့အီၤကွၢ် ပှၤမ့ၢ်ခိၣ်ထံခိၣ်မ့ၢ်ကန့ၢ်ယၤ မ့ၢ်န့ၢ်န့ၢ်မ့ၢ်တန့ၢ်ဆိန့ၣ် စီၤက့ၤကနၣ်ဝဲအဘၣ်ဒီးက့ၤနၤခွါ တၢ်တဲအီၤဒီးခွါ ပှၤမ့ၢ်တဲလၢဟးဒုးဟးဘၣ်နၤတဘျီညါဒုး မၤဘၣ်နၤ မ့ၢ်ဘၣ်ဟးဟးယၤ တဲလီၤဝဲဒၣ်ယၤခီ ယၤခီနၤ ပှၤစီၤက့ၤန့ၣ် အတကိးန့ၣ် အတၢ်အဲၣ်ဘၣ်က့ၤနၤဧၢ တၢ်ဒီသကိးဖဲန့ၣ်အိၣ်သၢဂၤလွံၢ်ဂၤန့ၣ် တိၢ်လီၤက့ၤသးတဘျီတၢ် သးခုဝဲဒုးတဆၢလၢလီၤဖးလၢက့ၤဘၣ်နီၤ ဘျီန့ၣ် စီၤက့ၤတဲကဲခွါဧၢ ဒုးန့ၣ် နသုသၢဂၤလွံၢ်ဂၤဒုး နသုသၢဂၤန့ၣ် သးပာ်နသုလၢ best friend မးနီၤ အဃိန့ၣ်ဒုးကဲ ပကဘၣ်ဆဲးသွံၣ်အီညါတကဲအသၢနၤ တၢ်တဲခွါ ဆဲးသွံၣ်အီညါမၤကလီၤ ဘၣ်မၤသ့စးသု ပကဒီသကိးလိာ်သးဒုး ပကဒီသကိးလၢသွံၣ်တီသးတီသု တဘျီန့ၣ် ပှၤသုသ့ၣ်န့ၣ် ဘိလီၤဝဲသံၣ်ဖဲန့ၣ်လွံၢ်ခွါ ဘိလီၤဝဲသံၣ်လွံၢ်ခွါန့ၣ် ထုးထီၣ်ဝဲဒီလၢကပၤတဘ့ၣ်နၤတကိးဖဲန့ၣ်တဂၤန့ၣ် ဟ့ၣ်လီၤဝဲစီၤက့ၤန့ၣ် စီၤက့ၤန့ၣ် ကူးလီၤဝဲစုဒ့စဲး ကူးလီၤဝဲစုမုၢ်ခိၣ်မးနီၤ ထီၣ်အဝဲသွံၣ်လီၤကၠီလၢသံၣ်ကျါဖဲန့ၣ်ကျဲးကျဲး လၢန့ၣ်ဂၤကျဲးကျဲး လၢန့ၣ်ဂၤကျဲးကျဲး ပှၤကူးလီၤဝဲန့ၣ်သွံၣ်လီၤကၠီဂၤတိၢ်ဂၤတိၢ်နၤ ဝံၤဘျီန့ၣ် ဆဲးဆံဝဲရီၤရီၤရီၤလူဃုာ်ဝဲနၤ လူဃုာ်ဝဲပှၤကိးလၢပှၤဆဲးသွံၣ်အီညါန့ၣ်သု ပှၤတဘျီန့ၣ် စီၤက့ၤန့ၣ်တဲဝဲကဲခွါဧၢ အန့ၣ် ကဲဝဲဒၣ်သ့စး ဝဲတရၢပမၤသ့စးလၢသံလီၤ. အဃိန့ၣ်န့ၣ် ပကတီလီၤပသး ပဒီသကိးလွံၢ်ဂၤန့ၣ် ပမ့ၢ်တိၢ်ဒီးပှၤဂုၤပှၤဂၤနာ်က့န့ၣ် ပတရ့မူရ့သကိးဘၣ် ပဒီသကိးလွံၢ်ဂၤလီၤ. သံမ့ၢ်ဂ့ၤ ပဒီသကိးလွံၢ်ဂၤ, မူမ့ၢ်ဂ့ၤ ပဒီသကိးလွံၢ်ဂၤအံၤန့ၣ် တကးဒံးဘၣ်မဲာ်ညါန့ၣ် ဆူညါန့ၣ်န့ၣ် ပကဘၣ်လဲၤဃုာ်ဒ်သိး ပကဘၣ်က့ၤဃုာ်ဒ်သိး ပမ့ၢ်ဘၣ်သံနာ်က့န့ၣ် ပသံဒ်သိးသိးဝံၤလီၤ လိာ်ပျံၤတၢ်ဘၣ်. အဃိန့ၣ်န့ၣ် တၢ်ကီတၢ်ခဲမ့ၢ်ဘၣ်တဂၤန့ၣ် ဘၣ်ဒီဖှဲး, မ့ၢ်န့ၢ်တၢ်တမံၤန့ၣ် န့ၢ်ဒီဖှဲး, မ့ၢ်အီၣ်တၢ်တဖှဲးန့ၣ် အီၣ်ဒီဖှဲး, နသုအၢၣ်လီၤဘူးဧါ အၢၣ်လီၤမ့ၢ်ဘူးန့ၣ် ပအီသံးစၢ်တခါဒီး ပကတီလီၤသးလီၤ. ပှၤဆဲးသွံၣ်အီၣ်ညၣ်အီသံးစၢ်နၤဧၢ, ဝဲတဘျီန့ၣ်န့ၣ် သုသ့ၣ်န့ၣ် အီလီၤဝဲနၤ, ပှၤတဘျီညါဒုးကဲထီၣ်ဝဲဒၣ်ဒီမူဒီသကိးတံၢ်နီၢ်စဲးနီၢ်တုၤလၢအီသံးစၢ်ဝံၤဒုးတမၤဟးဂီၤတၢ်အၢၣ်လီၤက့ၤဘၣ် လွံၢ်ဂၤန့ၣ်, ဟဲ, တဘျီန့ၣ်ကဲခွါ ဒုးပှၤ, ပကွၢ်လၢနၤတဂၤဒုး ဘၣ်သူၣ်ဘၣ်သးနၤဧၢ, မၤသးနတၢ်လဲၤခီဖျိအါကဲနဟးဂီၤဘၣ်လၢဒူသဝီလၢအကံန့ၣ်, ကဲ, တမံၤဂ့ၤတမံၤဂ့ၤ နကဖျီၣ်တဝီဖျဲၣ်ဖျဲၣ်လဲၣ်, ပကပျဲနခံဒံးဧါနၤ, ဝဲစီၤက့ၤန့ၣ် ဆိကမိၣ်ဒၣ်ယၤခီ, ယၤခီအါ တၢ်တၢ်အီၣ်ခွါ, ဝဲသးဒုးသဝီဒုးသးတသ့ၣ်ညါအါအါဘၣ်နၤဧၢ, ဘၣ်မနုၤဃိလဲၣ် တၢ်မ့ၢ်သးဒုးသးဆိကမိၣ်ခးမးတယၤဒုး ပှၤပမ့ၢ်ထီၣ်လၢတၢ်လူၢ်ခိၣ်လ့တပၤဒုး ပထီၣ်ကစၢၢ်တဖျၢၣ်အံၤမ့ၢ်ပာ်န့ၣ်ဘၣ်ဒီး မ့ၢ်ပကွၢ်ကၠိပှၤတဝီကဖျါညီဖျၢၣ်ကနၤ, ဝဲတဘျီန့ၣ် ပမ့ၢ်တဲလၢအဖုၣ်န့ၣ်နီၤ, အသုသ့ၣ်န့ၣ်ကွၢ်လီၤမဲာ်ယၤခီယၤခီဒီး မ့ၢ်ဘၣ်ထီၣ်ထီၣ်, တဘျီန့ၣ်အသုသ့ၣ်ထီၣ်ဝဲတၢ်ပျိၢ်ခိၣ်တဘိန့ၣ် တုၤလၢထီၣ်ဝဲပာ်န့ၣ် ပှၤအိၣ်လၢကစၢၢ်လူၢ်ပျိၢ်ခိၣ်နၤ, ကွၢ်ဒီးယၤခီ, ယၤခီယၤခီကွၢ်လၢ ဘၣ်ခီတပၤန့ၣ် တၢ်တဲဝဲပှၤတယံၤဖးယံၤဖိယါက့ၤနၤဧၢ, ကွၢ်ကၠိဝဲထံၣ်ကၠိဝဲပှၤတဝီခိၣ်ဖျါထီၣ်လၢ န့ၣ်တဖှဲးနၤ, တဝီတရၢန့ၣ်ဒုးဖျါဒုးဖျါတဘျုးဖျၢၣ်ယါက့ၤ ပှဲၤဖျၢၣ်ပှဲၤဖျၢၣ်ဒုး ပှၤတတဲဝဲက့ၤဘၣ်, စီၤက့ၤဒီးတကိးသၢဂၤန့ၣ် ကွၢ်ဝဲယၤခီ, ယၤခီအါ တၢ်တဲခွါ တဝီတဖျၢၣ်န့ၣ် ပှၤဖျါဒုး ပမ့ၢ်ဘၣ်လဲၤဒုးပှၤတဖၢမီၢ်ဖိညါနၤဧၢ, အဃိန့ၣ်ကဲ, ပကမံတ့ၢ်ဖဲဝံၤလီၤတနၤညါအံၤ, မ့ၢ်ဘၣ်မံတ့ၢ်ဒီးမံတ့ၢ် တၢ်တဲဒီးခွါ ပလဲၤမ့ၢ်တုၤလၢပှၤတဝီပကမၤယၤလီၤ, လဲၤဃ့အီၣ်ပှၤမ့ၢ်ခိၣ်ထံခိၣ်ညါခွါ, မၤကလီၤလဲၤဃ့အီၣ်ပှၤမ့ၢ်ခိၣ်ထံခိၣ်ယၤ, ဃ့အီၣ်န့ၣ်မ့ၢ်တန့ၢ်အီၣ်ဟုၣ်ဝံၤလီၤဝဲရၢ, တၢ်တဲခွါ, ဃ့အီၣ်မ့ၢ်တန့ၢ်အီၣ်ဟုၣ်ဒီးဝံၤလီၤ, မ့ၢ်ကန့ၣ်ဒီးကန့ၣ်သု, ဝဲတဘျီဒ်န့ၣ် ပမ့ၢ်တဲလၢဖုၣ်န့ၣ် သုသ့ၣ်န့ၣ် ဆးလီၤဝဲအလီၢ်အကျဲဖဲန့ၣ်နီၤ အိၣ်မံဝဲတနၤညါန့ၣ် တဲပြဲၢ်ပီတကးတၢ်တဆီသုသ့ၣ်ယံၤဘၣ်နၤ, တုၤလၢမုၢ်ဝါတနၤ, တုၤလၢမုၢ်ဝါတဘျီန့ၣ်ဒီး ဝဲသုသ့ၣ်ဒီသကိးသၢဂၤန့ၣ် ပိာ်ထီၣ်ဝဲစီၤက့ၤအခံန့ၣ် သုသ့ၣ်ဒုးတၢ်တဲဝဲဟးလၢပှၢ်ပူၤန့ၣ် ကျိတပာ်ဝးတပာ်ဘၣ် ပာ်လီၤဒီဂၤဘ့ၣ်ဂၤ ဃဲၣ်ဂၤဘ့ၣ်ဂၤဘ့ၣ်လီၤ. တဘျီန့ၣ် ပံယါထီၣ်ဝဲစီၤက့ၤအခံဒီး ပှၤသုသ့ၣ်န့ၣ်လဲၤဝဲလၢတဝီလၢခိၣ်ဖျါထီၣ်တဖျၢၣ်န့ၣ်လီၤ. အဃိနီၤကဲနီၤဒီပုၢ်ဒီဝဲၢ်သ့ၣ်နီၤ ပှၤဒိကနၣ်တၢ်ဖိသ့ၣ်တဖၣ် မ့ၢ်ဘၣ်ဃးလၢစီၤက့ၤ, စီၤက့ၤ ပှၤဟုၣ်တၢ်ဖိတမျး, အဝဲစီၤက့ၤ အကူးခံကူးတကူးဒုးကတၢၢ်ဝဲဒၣ်ဖဲလီၤ. မုၢ်ထီၣ်မုၢ်ထီၣ်လံနၤဧၢနီၤ စီၤက့ၤဒုး, အဃိန့ၣ်ဒီး ခဲကီးန့ၣ် ကမၤဝဲဖးန့ၣ်လီၤ. အဃိန့ၣ်ဒီး တၢ်ကူးခံကူးတကူးန့ၣ် မ့ၢ်လီၤတူာ်လီၤတဲာ်လီၤဖျဲးလီၤဟိကမူကမၣ်တလၢကၠီပၤမ့ၢ်အိၣ်ဒီး ဝံသးစူၤလီၤ. ဒီးစံးဘျုးဘၣ်ပှၤကနၣ်တၢ်ဖိကိးဂၤဒဲး မ့ၢ်ပှၤကနၣ်တၢ်တဲဒီးဟ့ၣ်ဂံၢ်ဟ့ၣ်ဘါဒီးနီၤ, အဃိန့ၣ်ဒီး ပှၤလၢဟ့ၣ်ဂံၢ်ဟ့ၣ်ဘါဝဲစီၤပီယီၤမ့ၢ်ဒုး ပကတိၤလီၤတၢ်လၢဂၢၢ်တနွံလီၤ. ဒ်သိးလၢယတဲတ့ၢ်သုသိးလီၤ ဒီပုၢ်ဒီဝဲၢ်လၢအဲၣ်ဒိးကနၣ်ဝဲမုၢ်ယဲၢ်ဖဲ မုၢ်ယဲၢ်ဖဲဒုး comment မ့ၢ်အါဒံးခီ, ယထံၣ်ပှၤ comment ဒုးအိၣ်ဖးအါညါ တၢ်မ့ၢ်သးဒုး ယတဲလီၤတံၢ်န့ၢ်သုသိးလီၤ. လၢလါမ့ၢ်လၢာ်တလါညါ လါမ့ၢ်လၢာ်မ့ၢ်ထီၣ်လၢသီတလါ, လၢလါမ့ၢ်ဘူးကလၢာ်မးမး ယကတဲန့ၢ်နသု, တၢ်ဘၣ်မနုၤအဃိလဲၣ် တမ့ၢ်ယကစၢ်တၢ်တဲဘၣ်န့ၣ် အဝဲပှၤတဆၢန့ၢ်ယၤဒံးဘၣ်ဒီး ယတဲတသ့ယံၤဘၣ် တၢ်မ့ၢ်သးယကွၢ်လၢယဖါတံၢ်တဂၤန့ၣ်က့ၤလီၤ. အဝဲအအိၣ်ဒီးအဖိခွါတဂၤ, အဖိခွါတဂၤန့ၣ် အဝဲမုာ်ဒီးယၤက့ၤလီၤနၤဧၢ, နသုမ့ၢ်အဲၣ်ဒိးသ့ၣ်ညါလၢ friend လၢ Facebook ပူၤသ့လီၤ. အဝဲမ့ၢ်ကးဝဲ Facebook မံမး ယကတဲဘၣ်နသု. အဃိန့ၣ်ဒီးတမံၤဂ့ၤတမံၤဂ့ၤ ပတၢ်ဆၢကတီၢ်ဒ်မ့ၢ်ဒၣ်ပှဲၤလီၤ. အဃိန့ၣ်ဒီး ယစံးဘျုးဘၣ်နသုကိးဂၤဒဲး, နသုကမၤန့ၢ်အီၤကဲပူၤဒုၣ်ပူၤဒါ ပှဲၤအီၤဆူၣ်အချ့ ပှဲၤဂံၢ်ပှဲၤဘါဒီးဒံၣ်ဒီးဖိဒီးဖိဒီးလံၤ, ဒီးပြံကဒံပြၢကဒီးပြး အဝဲန့ၣ်မ့ၢ် SK Karen Story အတၢ်ဆၢဂ့ၤဆၢဝါဘၣ်နသုလီၤ. လၢခဲဂီၤဟါမးဒီး ယကတဲန့ၢ်ကဒီးသုလၢအကူးသၢကူးတကူး, စီၤက့ၤအကူးသၢကူးတကူးန့ၣ် ကမုာ်ထီၣ်စဲးဖိ, ကတမျးအီၤတၢ်မး. အဃိန့ၣ်ဒီး တနၤဟါညါအံၤဒီး တၢ်တနၤ တၢ်တဟါညါအံၤ တၢ်တဂီၤညါအံၤ လၢပှၤကနၣ်တၢ်ဖိအါဂၤအဂီၢ်န့ၣ်ဒီး မ်နသုကကနၣ်ဘၣ်, ကကဲထီၣ်ဝဲတၢ်မံသူၣ်မံသးလၢနသုဂီၢ် လၢပှၤကနၣ်မ့ၢ်မုာ်တဖၣ်မး, ကနၣ်မ့ၢ်တမုာ်တဖၣ်ဒီးမၤဘၣ်. အဃိဒီးတၢ်ဘျုးနီၤ, မ်ယွၤကဆိၣ်ဂ့ၤနသုကိးဒံနီၢ်ဂၤဒဲးတက့ၢ်နီၤ, bye bye လီၤနီၤ.